တၢ်ဆၢကတီၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ ဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်အီၤအဂီၢ်န့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်ယွၤပှၤဂီၢ်မုၢ်သ့ၣ်တဖၣ် လၢအိၣ်လၢသရိာ်စီဆှံအပူၤမ့ၢ်ဂ့ၤ, ဒ်န့ၣ်အသိးယွၤပှၤဂီၢ်မုၢ်တနီၤကအိၣ်ဝဲဒၣ်လၢကလံၤကျါ, ဒီးလၢတၢ်လီၢ်အဂုၤအဂၤသ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါလိာ်သကိးပသး, မ်ယွၤအဘျုးအဖှိၣ်တၢ်ဆိၣ်ဂ့ၤအါန့ၣ် ကလီၤဘၣ်လၢပဝဲကိးဒံနီၢ်ဂၤဒဲးအလိၤန့ၣ်တက့ၢ်. တၢ်ဆၢကတီၢ်န့ၣ် ပကဆၢဂ့ၤဆၢဝါလိာ်သကိး ပကစၢ်ယ့ၣ်ၡူးခရံာ် လၢနံၣ်လၢအဂ့ၤလီၤကစၢ်ယ့ၣ်ၡူးခရံာ်အံၤန့ၣ်လီၤ. တၢ ခံ သၢ, နံၣ်လၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ပဝဲယွၤပှၤဂီၢ်မုၢ် လၢပအိၣ်လၢတၢ်လီၢ်ဖဲအံၤသ့ၣ်တဖၣ် ပဆၢဂ့ၤဆၢဝါလိာ်သကိးပသးကိးဒံနီၢ်ဂၤဒဲး လၢဂီၤလၢအဂ့ၤကိးဂၤ လၢအဂ့ၤ တၢ်ဘျုး. ဒ်န့ၣ်အသိး ယွၤပှၤဂီၢ်မုၢ်အိၣ်လၢတၢ်လီၢ် လၢထံဂုၤကီၢ်ဂၤ တၢ်လီၢ်အဂုၤအဂၤသ့ၣ်တဖၣ် တနီၤကမ့ၢ်နံၤလၢအဂ့ၤ, တနီၤကမ့ၢ်ဟါလၢအဂ့ၤ, တနီၤကမ့ၢ်နၤလၢအဂ့ၤကအိၣ်ဝဲဒၣ်န့ၣ်လီၤ. ပအိၣ်တၢ်လီၢ်ဖဲလဲၣ်တပူၤဂ့ၤတပူၤဂ့ၤ, မ်ကစၢ်သးဘိယွၤကမ့ၢ်ပှၤဂ့ၤကတၢၢ်လၢပဂီၢ်, ဒီးမ်ကစၢ်သးဘိယွၤအမဲာ်ကလဲၤတၢ်ဒီးပဝဲကိးဒံနီၢ်ဂၤဒဲးန့ၣ်တက့ၢ်. ယကဖးထီၣ်လံာ်စီဆှံတတီၤ မ့ၢ်ဝံၤဒီး ပကအိးထီၣ်ပတၢ်ဘူၣ်တၢ်ဘါတဘျီညါအံၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ ယူၢ် 68 အဆၢဖိ 19, လံာ်ထါစံးထီၣ်ပတြၢၤ ယူၢ် 68 အဆၢဖိ 19, မ်ယွၤလၢအဝံပတၢ်ဝံတၢ်ယိး တနံၤဘၣ်တနံၤန့ၣ် ဘၣ်တၢ်စံးထီၣ်ပတြၢၤအီၤတက့ၢ်. တၢ်အုၣ်က့ၤခီၣ်က့ၤပှၤန့ၣ် မ့ၢ်ယွၤလီၤ. မ်ယွၤလၢအဝံပတၢ်ဝံတၢ်ယိးတနံၤဘၣ်တနံၤန့ၣ် ဘၣ်တၢ်စံးထီၣ်ပတြၢၤအီၤတက့ၢ်. တၢ်အုၣ်က့ၤခီၣ်က့ၤပှၤန့ၣ် မ့ၢ်ယွၤလီၤ. ပဃ့ဘါထုကဖၣ်. ပၢ်ယွၤဧၢ, လၢသးဒီဖျၢၣ်ပစံးဘျုးက့ၤနၤဒိၣ်မးန့ၣ်လီၤ. ပကွၢ်ကဒါက့ၤအဘူးကတၢၢ် မုၢ်တနၤညါအံၤအတၢ်မံလီၤ. နပိာ်မံပှၤ, ပမံဘၣ်ပဝဲမုာ်မုာ်ခုၣ်ခုၣ် ပဂဲၤထၢၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အဒိၣ်ကတၢၢ်ပဒိးန့ၢ်ဘၣ်ဒံး မုၢ်နံၤဃံလၤတနံၤ လၢနတ့လီၤပာ်လီၤကလီန့ၢ်ပှၤအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ပစံးဘျုးစ့ၢ်ကီးနၤလၢနဟ့ၣ်န့ၢ်သါကလီဒံးပှၤ ကလံၤအစှ့သ့ၣ်တဖၣ် လၢပကကသါအီၤဒီးပကမူအီၤအဂီၢ်စ့ၢ်ကီးန့ၣ်လီၤ. ပၢ်ယွၤဧၢ, မုၢ်ဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီး ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်သကိးဘါသကိးနၤ လၢတၢ်လံာ်စီဆှံအပူၤစ့ၢ်ကီးန့ၣ်လီၤ. အိၣ်ဒီးပှၤပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ စးထီၣ်လၢအခီၣ်ထံးအခၢၣ်သးအကတၢၢ် နကလုၢ်ကထါ လၢကသီၣ်ထီၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢ တၢ်ထုကဖၣ်သကွံာ်ကညး တၢ်လၢအကသီၣ်ထီၣ်ခဲလၢာ်ကမ့ၢ်တၢ်လၢအဘၣ်နသး, ဒီးကတုၤထီၣ်ဘၣ်ဆူနအိၣ် ကဟဲလီၤစိာ်န့ၢ်က့ၤပှၤကိးဒံနီၢ်ဂၤဒဲးလၢတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါအသီသီကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ်ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, ပှၤလၢကဆှၢပှၤလၢနဂီၢ်ထံးမဲာ်ညါကိးဒံနီၢ်ဂၤဒဲး ဖှူအီၤလၢနသးမုၢ်စီဆှံ, ဒီးဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ် ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, ပကဘၣ်သူဝဲဒၣ်လဲၤခီၣ်န့ၢ်ရှ့သ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်က့ၤပသရၣ်မုၣ် လၢဖီၣ်ဆဲးဖီကဟၣ် လၢတၢ်ရၤလီၤနကလုၢ်ကထါ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်အီၤမဲာ်ချံအဂံၢ်ဘါ ခိၣ်နူာ်အဂံၢ်ဘါ, ဒ်န့ၣ်အသိး အဝဲနီၢ်ကစၢ်ဒၣ်ဝဲစ့ၢ်ကီး ကအိၣ်ဒီးတၢ်ဆိကမိၣ်ဆိကမး လၢဟဲခီဖျိအသးလၢနၤလၢအတၢ်ဖံးတၢ်မၤတဘျီညါအံၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ်ပပုၢ်လၢကဒိးန့ၢ်ပှၤတၢ်ဂီၤမူစ့ၢ်ကီး ပၢ်ယွၤဧၢ, ဆိၣ်ဂ့ၤအီၤန့ၣ်တက့ၢ်. အဒိၣ်ကတၢၢ် ဆိၣ်ဂ့ၤဘၣ်က့ၤဒ်ပဝဲယွၤပှၤဂီၢ်မုၢ်သ့ၣ်တဖၣ်စ့ၢ်ကီး, ကစၢ်အကလုၢ်ကထါလၢပကနၢ်ဟူအီၤသ့ၣ်တဖၣ် ပကနၢ်ဟူဘၣ်အီၤရှဲရှဲလဲလဲ, ဒီးဒ်န့ၣ်အသိးတၢ်လၢ နသးအိၣ်တဲပှၤ တၢ်လၢနသးအိၣ်ဒုးနၢ်ဟူပှၤစ့ၢ်ကီး ဒုးနၢ်ဟူပှၤ, ဒီးတဲပှၤလၢကတီၢ်ဒီးနၣ်ရံၣ်ခဲအံၤန့ၣ်တက့ၢ်. ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, မ်သုတမ့ၢ်တၢ်လၢပမၤဝံၤတၢ်မံၤတဂ့ၤ, ကမ့ၢ်တၢ်လၢသူၣ်ကံၢ်သးလဲ, ဒီးကမ့ၢ်တၢ်လၢဟဲခီဖျိသးလၢပသးနီၢ်နီၢ်ကသ့ဒၣ်အဂီၢ်, ဒီးကမ့ၢ်စ့ၢ်ကီးတၢ်ဆၢန့ၢ်နၤနီၢ်နီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, ပဒိးပၢဒိးအါလီၤလၢနစုပူၤန့ၣ်လီၤ. ပၢပၢဆှၢခံကယၤပှၤဒ်တၢ်ဘၣ်နသး, ပဃ့ခီဖျိဖိခွါကစၢ်ယ့ၣ်ၡူးခရံာ်မ့ၢ်လီၤ ပၢ်လၢမူခိၣ်ဧၢ, အၤမ့ၣ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, လၢပတၢ်သးဝံၣ်စံးထီၣ်ပတြၢၤသကိးကစၢ်ယွၤအဂီၢ်န့ၣ်, ပထါသးဝံၣ်အနီၣ်ဂံၢ်တုၤဝဲဒၣ်လၢ 152, ထါသးဝံၣ်နီၣ်ဂံၢ် 152, လံာ်စီဆှံတၢ်လုၢ်ဒိၣ်ပှ့ၤဒိၣ်, ထါသးဝံၣ်နီၣ်ဂံၢ် 152, ပကွဲမုာ်ဘၣ်မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် လၢကဟဲထီၣ်ဒီးဆှၢသကိးယွၤပှၤဂီၢ်မုၢ်လၢတၢ်သူၣ်ဝံၣ်သးဆၢန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤ ပခိၣ်ပနၢ်သရၣ်သမါသ့ၣ်တဖၣ် လၢဆှၢပှၤလၢတၢ်သူၣ်ဝံၣ်သးဆၢ, ဒိၣ်ကတၢၢ်ပစံးဘျုးဘၣ်စ့ၢ်ကီးဒ်ပပုၢ် လၢဆှၢပှၤလၢတၢ်ဒ့, ဒ်န့ၣ်အသိးပစံးဘျုးက့ၤယွၤပှၤဂီၢ်မုၢ်ကိးဒ်နီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤ လၢတၢ်သးတဖျၢၣ်ဃီအပူၤစ့ၢ်ကီးန့ၣ်လီၤ. မုၢ်ဂီၤဒီကတီၢ်နၣ်ရံၣ်ခဲအံၤ ပသရၣ်မုၣ်လၢကဂံၢ်ဘါပှၤလၢကစၢ်ယွၤအကလုၢ်ကထါ ဃုထၢထီၣ်ဒၣ်လံာ်စီဆှံခံတီၤ, တၢတတီၤန့ၣ်ဖျါဒၣ်ဖဲ လံာ်တၢ်ကတိၤဒိအဆၢဒိၣ် 23 အဆၢဖိ 26, လံာ်တၢ်ကတိၤဒိအဆၢဒိၣ် 23 အဆၢဖိ 26, ယဖိခွါဧၢ, ဟ့ၣ်ယၤလၢနသးတက့ၢ်, ဒီးမ်ယကျဲဘၣ်နမဲာ်တက့ၢ်. ယဖိခွါဧၢ, ဟ့ၣ်ယၤလၢနသးတက့ၢ်, ဒီးမ်ယကျဲဘၣ်နမဲာ်တက့ၢ်. ခံတီၤတတီၤန့ၣ် ဖျါဝဲဒၣ်ဖဲလံာ်အ့းဖ့းစူးအဆၢဒိၣ် 3 အဆၢဖိ 17, လံာ်အ့းဖ့းစူးအဆၢဒိၣ် 3 အဆၢဖိ 17, ပုၢ်သ့ၣ်ဝဲၢ်သ့ၣ်ဧၢ, ကွၢ်လိသကိးယၤတက့ၢ်, ဒီးတိၢ်နီၣ်ပှၤလၢအလဲၤဝဲဒ်သုန့ၢ်ဘၣ်အဒိအတဲာ်လၢပဝဲဒၣ်အသိးန့ၣ်တက့ၢ်. ပုၢ်သ့ၣ်ဝဲၢ်သ့ၣ်ဧၢ, ကွၢ်လိသကိးယၤတက့ၢ်, ဒီးတိၢ်နီၣ်ပှၤလၢအလဲၤဝဲဒ်သုန့ၢ်ဘၣ်အဒိအတဲာ်လၢပဝဲဒၣ်အသိးန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤပှၤကိးဒ်နီၢ်ဂၤဒဲးန့ၣ်တက့ၢ်. မုၢ်ဂီၤဒီကတီၢ်နၣ်ရံၣ်ခဲအံၤ, ပှၤလၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါန့ၣ်မ့ၢ်ဝဲဒၣ် ပဒီပုၢ်ဝဲၢ်မုၣ်သရၣ်မုၣ်လၢၢ်ခုၣ်မူန့ၣ်လီၤ. ခဲအံၤပလီၢ်က့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ် တၢ်ဆိန့ၣ်ဒီးသးခုဒီးစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်ဒ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး စံးဘျုးဘၣ်စ့ၢ်ကီးဒ်ပၢ်သရၣ်ဒိၣ် လၢဟ့ၣ်ယၤတၢ်ခွဲးတၢ်ယာ်ဒ်စ့ၢ်ကီးန့ၣ်လီၤ. ဒီးတနွံညါအံၤန့ၣ်ဒီး မ့ၢ်ဝဲဒၣ်ပၢ်မုၢ်နံၤမ့ၢ်နီၤ, ဒီးမ့ၢ်စ့ၢ်ကီးဝဲဒၣ်တၢ်သးခုလၢပဝဲကိးဒ်နီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ယဲမ့ၢ်နီၤ, ယသူၣ်ပိၢ်သးဝး, ဖဲလၢမုၢ်မုၢ်နံၤန့ၣ် ယတသူၣ်ပိၢ်သးဝးထဲအံၤဘၣ်မ့ၢ်နီၤ. မုၢ်မုၢ်နံၤဆၢကတီၢ်န့ၣ်အိၣ်ဒၣ်, ယစဲးကွဲးဒီနၤလၢယမိၢ်အိၣ်ဒီး, ဒီးကွဲးဒီနၤန့ၣ်ကနုာ်အဂီၢ်န့ၣ် တမ့ၢ်တၢ်ညီဘၣ်မ့ၢ်နီၤ. ဒီးယစဲးကွဲးဒီနၤလၢယမိၢ်အိၣ် အါတက့ၢ်ယဆၢဂ့ၤဆၢဝါအီၤမ့ၢ်နီၤ. ဘၣ်ဆၣ်သနာ်က့တနွံညါအံၤန့ၣ် မ့ၢ်ဝဲဒၣ်ပၢ်မုၢ်နံၤမ့ၢ်နီၤ. ဒီးစးထီၣ်လၢအဝဲအထီၣ်န့ၣ် ယထးခိၣ်န့ၣ် ဟဲထီၣ်ဒီးဆီလၢ ယသ့ၣ်နီၣ်ယပၢ် ယသ့ၣ်နီၣ်ယပၢ်မ့ၢ်နီၤ. ဘၣ်ဆၣ်သနာ်က့ဒီး ယစဲး phone နုာ်အဆၢကတီၢ်န့ၣ် ယပၢ်န့ၣ် ယမိၢ်ဖီၣ်ထီၣ် phone န့ၣ် ယသံကွၢ်ယပၢ်ဘၣ်န့ၣ်, ယပၢ်န့ၣ်တအိၣ်လၢဒဲမးမ့ၢ်နီၤ, အဝဲလီၤဝဲဒၣ်လၢတၢ်မၤသီတတီၤ. အဃိသတးန့ၣ် တနွံညါအံၤန့ၣ် မ့ၢ်တၢ်သူၣ်ပိၢ်သးဝးဖးဒိၣ်လီၤ. ဒီးယနီၢ်ကစၢ်ဒၣ်ယဲန့ၣ် ယအဲၣ်ယပၢ်ဒိၣ်မ့ၢ်နီၤ. ဒီးစးထီၣ်လၢယနီၢ်ဆံးဆံးလံၤလံၤန့ၣ် ယမံဒီးယပၢ်တုၤလၢအခဲအံၤဒၣ်လဲာ်န့ၣ် ယမံဒီးယပၢ်လီၤ. မ့ၢ်လၢ ယမၤလိတၢ်ဒီးယဟးအိၣ်ဘၣ်လၢ border ဒ်အဃိသတးန့ၣ် ယတမံလၢယပၢ်လၢၤဘၣ်. လၢယတချုးဟဲလီၤခါန့ၣ် အဝဲ ယမံဒီးယပၢ်မ့ၢ်နီၤ, ဒီးယတဲကမၣ်ဘၣ်ယပၢ်လၢတၢ်ကတိၤဖိတဘီမ့ၢ်နီၤ. အဝဲယမံဒီးယပၢ်န့ၣ် ယပၢ်န့ၣ် အဝဲကသါသိးမ့ၢ်နီၤ, ကသါသိးဖးဒိၣ်ဖးဒိၣ်လီၤ. ဘၣ်ဖဲန့ၣ်န့ၣ် အဝဲန့ၣ်တဲယၤမ့ၢ်နီၤ, တဲ ယမံန့ၣ် ယကသါသိးအဃိသတးန့ၣ်နီၤ, မံဆိလၢယမဲာ်ညါ, နမ့ၢ်မံဆိလၢယမဲာ်ညါန့ၣ် နတနၢ်ဟူယကသါသိးဘၣ်မ့ၢ်နီၤ. နမ့ၢ်မံဆိလၢယလီၢ်ခံန့ၣ်နီၤ, နကနၢ်ဟူဘၣ်ဝဲဒၣ် ယကသါသိးလီၤနီၤ. ဒီးဖဲန့ၣ်ယတဲကမၣ်ဘၣ်လၢ အပၢ် နမံဒီးနကသါသိးပသ့, ယမံလၢနကပၤ ယမံတန့ၢ်ဘၣ်မ့ၢ်နီၤ. ယတဲကမၣ်ဘၣ်ယပၢ် ဘၣ်ဆၣ်သနာ်က့န့ၣ်ဒီး ယက့ၤဃ့ဝံသးစူၤမ့ၢ်နီၤ, ယဃ့ပျၢ်က့ၤယတၢ်ကမၣ်လၢကစၢ်ယွၤအအိၣ်, ယတဲကစၢ်ယွၤလၢ ခီဖျိလၢယတဲကမၣ်ဘၣ်ယပၢ်ဒ်အံၤအဃိသတးန့ၣ်နီၤ, တၢ်ဆိၣ်အၢသုတဘၣ်ယၤတဂ့ၤမ့ၢ်နီၤ. အဃိသတးဒီး မုၢ်ဂီၤကတီၢ်နၣ်ရံၣ်စ့ၢ်ကီးန့ၣ် ပကဟ့ၣ်ဂံၢ်ဘါလိာ်သကိးပသးလၢလံာ်စီဆှံခံတီၤ, ဒီးတၢ်ဂ့ၢ်န့ၣ်နီၤ အခိၣ်တီမ့ၢ်ဝဲဒၣ် ယပၢ်လၢယဆၢမ့ၢ်အဖိနီၤ, ယပၢ်လၢယဆၢမ့ၢ်အဖိ. ပှၤကညီတၢ်ကတိၤဒိအိၣ်ဝဲမ့ၢ်နီၤ. တၢ်အုၣ်န့ၣ်ကွၢ်လိပှၤကညီ, ပှၤကညီန့ၣ်ကွၢ်လိဝဲဒၣ်မိၢ်ပၢ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ်နီၤ, ပကွၢ်လိတၢ်သ့, ဒီးပမၤဒိးတၢ်သ့စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် လၢပတၢ်ကွၢ်လိမၤဒိးတၢ်န့ၣ်နီၤ, ကဘၣ်မ့ၢ်ဝဲဒၣ် တၢ်လၢအဂ့ၤတခီမ့ၢ်နီၤ. မ့မ့ၢ်တၢ်လၢအဂ့ၤတခီန့ၣ်နီၤ, ကကဲဘျုးစ့ၢ်ကီးဝဲဒၣ်လၢပဂီၢ်န့ၣ်လီၤ. တၢ်ကွၢ်လိမၤဒိးတၢ်လၢအတဂ့ၤန့ၣ် တကဲဘျုးဝဲဒၣ်လၢပဂီၢ်ဘၣ်နီၤ. လံာ်စီဆှံပာ်ဖျါဝဲဒၣ်လၢ ပကဘၣ်စိာ်မဲာ်စိာ်နါ အလီၢ်မ့ၢ်အိၣ်လၢပကဘၣ်မၤလိဒီးဟံးန့ၢ်တၢ်လၢဆၣ်ဖိကီၢ်ဖိအိၣ်ဒၣ်လဲာ်န့ၣ် ပကဘၣ်ဟံးန့ၢ်မၤလိတၢ်န့ၣ်လီၤ. ပမ့ၢ်ကွၢ်ဝဲဒၣ်စီၤပီလူးမ့ၢ်နီၤ, အဝဲစံးဝဲ အဝဲတဲဝဲဒၣ် ခီဖျိလၢအဝဲကွၢ်လိဝဲဒၣ်ခရံာ်အဃိန့ၣ် အဝဲစံးဘၣ်ဝဲဒၣ်ပှၤကရံၣ်သူးဖိသ့ၣ်တဖၣ်လၢကကွၢ်လိအီၤအဂ့ၢ်စ့ၢ်ကီးန့ၣ်လီၤ. ကစၢ်ခရံာ်စ့ၢ်ကီးန့ၣ် တဲဘၣ်ပှၤလၢ ပကဘၣ်လၢထီၣ်ပှဲၤထီၣ်ဒ်ပပာ်အိၣ်လၢ မူခိၣ်အတၢ်လၢထီၣ်ပှဲၤထီၣ်အသိးစ့ၢ်ကီးန့ၣ်လီၤ. အဃိသတးန့ၣ် လံာ်တၢ်ကတိၤဒိ ဆၢဒိၣ် 23 ဆၢဖိ 26 န့ၣ် တဲဘၣ်ပှၤလၢ ယဖိခွါဧၢ, ဟ့ၣ်ယၤလၢနသးတက့ၢ်, မ်ယကျဲဘၣ်နမဲာ်တက့ၢ်. ပာ်ဒိဂ့ၤကွၢ်လိလၢပဆၢမ့ၢ်ဘၣ်အဖိတဖၣ်အံၤန့ၣ် မုၢ်ဂီၤကတီၢ်နၣ်ရံၣ်အံၤ ပကမၤလိသကိးဝဲဒၣ်တၢ်ဂ့ၢ်ယဲၢ်ဘီနီၤ. တၢတဘီန့ၣ် ပာ်လၢအလဲၤတၢ်ဒီးယွၤ, ပာ်လၢအလဲၤတၢ်ဒီးယွၤ. ပမ့ၢ်ကွၢ်ဝဲဒၣ် 1 မိၤၡ့ ဆၢဒိၣ် 5 အဆၢဖိ 21 တုၤလၢ 24 န့ၣ် အဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်စီၤဃနိၣ်နီၤ. ဖဲအဝဲအသးအိၣ်ဝဲဒၣ် 65 နံၣ်အခါန့ၣ် အဝဲထီၣ်ဖိဝဲဒၣ်အဖိခွါစီၤမသူၡလါ ဒီးအဝဲမ့ၢ်ဝဲဒၣ်ပှၤတဂၤလၢ လဲၤတၢ်ဒီးယွၤမ့ၢ်နီၤ. ဒီးဒ်န့ၣ်အသိး ထီၣ်ဖိဝဲဒၣ်စီၤမသူၡလါဝံၤ အနံၣ် 300 အလီၢ်ခံန့ၣ် အဝဲထီၣ်ဖိကဒီးဝဲဒၣ်အဖိမုၣ်အဖိခွါသ့ၣ်တဖၣ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဝဲဒၣ်န့ၣ် တၢ်လဲၤတၢ်ဒီးယွၤစံးတၢ်န့ၣ် မ့ၢ်ဝဲဒၣ်တၢ်အိၣ်ဘူးတံၢ်တံၢ်ဒီးကစၢ်ယွၤန့ၣ်လီၤ. အဃိပဝဲသ့ၣ်တဖၣ်လၢပဟ့ၣ်ဒူၣ်ဃီထၢအပူၤစ့ၢ်ကီးန့ၣ် ပလိၣ်ဘၣ်ဝဲဒၣ် ဟံၣ်ခိၣ်ဟံၣ်နၢ်သ့ၣ်တဖၣ်လၢအလဲၤတၢ်ဒီးကစၢ်ယွၤ, ဒီးကဲဂံၢ်ကဲဘါ, ဒီးကဲထီၣ်စ့ၢ်ကီးဝဲဒၣ်ကျိၣ်ဃံလၢခရံာ်တၢ်အိၣ်ဖှိၣ်အဂီၢ်စ့ၢ်ကီးန့ၣ်လီၤ. တနွံညါအံၤ ယနီၢ်ကစၢ်ဒၣ်ယဲန့ၣ် ယစဲးဒီတနွံဖိလၢယဒဲမ့ၢ်နီၤ, ဘၣ်ဆၣ်ပတအိၣ်ဘၣ်လၢဟံၣ်စိၤဒီး မ့ၢ်လၢဒဲလီၤမ့ၢ်နီၤ. ဒီးဖဲန့ၣ် ယစဲးဖိန့ၣ် ယသံကွၢ်ဒၣ်ယပၢ်လီၤ. ဘၣ်န့ၣ် ယမိၢ်တဲဒၣ် နပၢ်န့ၣ် ခဲအံၤန့ၣ် အဝဲလဲၤအိၣ်ဝဲဒၣ်လၢပှၢ်ယိာ်ပှၢ်တတီၤမ့ၢ်နီၤ. ဘၣ်ဒ်န့ၣ် ယသံကွၢ်အီၤ ဘၣ်ဖဲန့ၣ်န့ၣ် ယမိၢ်တဲဒၣ်နီၤ နပုၢ်န့ၣ် အဝဲကလဲၤထီၣ်ကၠိလၢကစၢၢ်ခိၣ်န့ၣ် ခီဖျိလၢတၢ်လီၢ်ဝဲန့ၣ်န့ၣ် ကဘီယူၤလဲၤကွံာ်လီၤတၢ်ထီဘိအဃိသတးန့ၣ် ပကလဲၤဆှၢအီၤလၢတၢ်လီၢ်ဝဲန့ၣ်န့ၣ် ပတစဲးဆါဘၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် တၢ်လီၢ်ဝဲန့ၣ်န့ၣ် ဖိသၣ်သ့ၣ်တဖၣ်မၤလိတၢ်မုၢ်ဂၤန့ၣ်က့န့ၣ် ပနၢ်ဟူဘၣ်လၢအဝဲသ့ၣ်ကဘၣ်မၤလိတၢ်လၢသ့ၣ်ခီၣ်ထံးဝၣ်ခီၣ်ထံး, ခီဖျိလၢကဘီယူၤဟဲကွံာ်လီၤတၢ်အဃိသတးန့ၣ် အဝဲသ့ၣ်ကဘၣ်မၤလိတၢ်ဒ်န့ၣ်မ့ၢ်နီၤ. အဃိသတးန့ၣ် ယပုၢ်န့ၣ် အဝဲကလဲၤထီၣ်ဝဲဒၣ်တီၤတဆံန့ၣ် ယမိၢ်န့ၣ်တစဲးဆါဘၣ်အဃိန့ၣ် အခဲအံၤန့ၣ် ပှၤအိးထီၣ်ဝဲဒၣ် တီၤထီကၠိတဖျၢၣ်မ့ၢ်နီၤ, ပှၤအိးထီၣ် ပှၤလဲၤအိးထီၣ်ဝဲဒၣ်လၢပှၢ်ယိာ်မ့ၢ်နီၤ, ပှၢ်တပှၢ်န့ၣ်အပူၤ, ဒီးဖဲန့ၣ်န့ၣ် ယဒ့မုၣ်တဲဒၣ်လၢသးကလဲၤအိၣ်မ့ၢ်နီၤ, ဒီးဖဲန့ၣ်န့ၣ် ယတဲယပၢ်လၢလဲၤအိၣ်ဃုာ်ဒီးယဒ့မုၣ်မ့ၢ်နီၤ, ဘၣ်မနုၤလဲၣ်ဆိုတော့ မ့ၢ်ဝဲဒၣ်ပှၢ်ယိာ်ဒီးအဝဲသ့ၣ်ကအိၣ်ဝဲဒၣ်အဂီၢ်န့ၣ် ပတစဲးဆါဘၣ်. ဒီးဖဲန့ၣ်န့ၣ် အဝဲသ့ၣ်တဖၣ်န့ၣ် လဲၤဘီဃာ်ဒဲဝံၤလံ, အခဲအံၤန့ၣ် လဲၤဘီဃာ်ဒဲဝံၤလံ, ဘၣ်ဆၣ်သနာ်က့န့ၣ် ကၠိအီၤန့ၣ် ကစးထီၣ်ဝဲဒၣ်လၢလီၢ်ခံတနွံ ဒီးအဝဲသ့ၣ်တဖၣ်န့ၣ် ယပုၢ်ဒီးအခွါသ့ၣ်တဖၣ်န့ၣ် လဲၤတီၣ်ထီၣ်ဝဲဒၣ်တၢ်ဘူၣ်တၢ်စၢၤမ့ၢ်နီၤ, လဲၤတီၣ်ထီၣ်ဝဲဒၣ်တၢ်ဘူၣ်တၢ်စၢၤဒီး လဲၤမံဝဲဒၣ်တနၤ, ဒီးဖဲန့ၣ်န့ၣ် ယပုၢ်သ့ၣ်တဖၣ်န့ၣ် တၢ်ဃၣ်အ့ၣ် အဝဲခိးတန့ၢ်ဝဲက့ၤဃ့ၢ်မ့ၢ်နီၤ, ခီဖျိလၢကၠိတစးထီၣ်ဒံးအဃိသတး ဟဲက့ၤဃ့ၢ်အိၣ်လၢဒဲ, ဘၣ်န့ၣ်ပာ်တ့ၢ်ဝဲဒၣ်ယပၢ်တဂၤမ့ၢ်နီၤ, ပာ်တ့ၢ်ယပၢ်တဂၤ, ဖဲန့ၣ် ယစဲးဖိဒီးယမိၢ်, ယတဲမိၢ် နလဲၤပာ်တ့ၢ်အပၢ်တဂၤဘၣ်မနုၤလဲၣ်, ဘၣ်ဒီးယမိၢ်တဲဒၣ် နပၢ်န့ၣ် အနၢ်ဖံသံလီၤ, နမ့ၢ်ကိးအီၤန့ၣ် တဲာ်ဒီးဟဲက့ၤဘၣ်မ့ၢ်နီၤ, ဟးအိၣ်ဒၣ်မ့ၢ်လၢပှၢ်ဒ်န့ၣ်စ့ၢ်မ့ၢ်နီၤ, ဘၣ်ဒ်န့ၣ် အဝဲယမိၢ်န့ၣ် လီၤလ့တဲစ့ၢ်ကီးလၢ မ့ၢ်အနီၢ်ကီၢ်ဧါ တမ့ၢ်ဒ်တသ့ၣ်ညါဘၣ်, အဝဲတဲဒၣ်လၢ ပှၢ်ပူၤဖဲန့ၣ်န့ၣ် တဲတၢ်သူလၢအိၣ်ထိၣ်လၢ ထိၣ်နါသ့ၣ်ဆဲလၢအိၣ်မ့ၢ်နီၤ, ဘၣ်ယတဲယမိၢ် ယတဲမိၢ် လဲၤကိးက့ၤအပၢ်နီၤ, အိၣ်ဘှါထီၣ်န့ၣ် လဲၤကိးက့ၤအပၢ်, န့ၣ် တၢ်သူကယူၢ်အီၤမ့ၢ်နီၤ, ယၤန့ၣ် ယအဲၣ်ယပၢ်ဒီးယဘၣ်ယိၣ်တၢ်လၢယပၢ်အဂီၢ်, ဘၣ်ဒ်န့ၣ် ဘၣ်ဆၣ်သနာ်က့န့ၣ်ဒီး ယသ့ၣ်ညါမ့ၢ်နီၤ, ယအိၣ်ဘၣ်ဒီးယပၢ်ဘူးဘူးတံၢ်တံၢ်န့ၣ် ယသ့ၣ်ညါလၢယပၢ်န့ၣ် မ့ၢ်ပှၤလၢလဲၤတၢ်ဒီးကစၢ်ယွၤ, မ့ၢ်ပှၤလၢသ့ၣ်ညါကစၢ်ယွၤအဃိသတးန့ၣ် ယနာ်လၢဖဲတုၤတၢ်လီၢ်တတီၤတတီၤန့ၣ် ကစၢ်ယွၤကကဟုဘ့ၣ်ကယာ်ဘၢအီၤန့ၣ် ယသ့ၣ်ညါစ့ၢ်ကီးဒၣ်န့ၣ်လီၤ. အဃိသတးန့ၣ်ဒီး ပဝဲဒၣ်ဖိသ့ၣ်တဖၣ်စ့ၢ်ကီးန့ၣ် ပဆၢလၢပပာ်န့ၣ် ကဘၣ်မ့ၢ်ဒၣ်ပှၤလၢအလဲၤတၢ်ဒီးယွၤစ့ၢ်ကီးန့ၣ်လီၤ. ဒီးခံဘီတဘီ ပာ်လၢအအိၣ်ဒီးဒိဂ့ၤကွၢ်လိ, ပာ်လၢအအိၣ်ဒီးဒိဂ့ၤကွၢ်လိ, ပမ့ၢ်ကွၢ်ဝဲဒၣ် စီၤအၤဘြၤဟၣ်မ့ၢ်နီၤ, အဝဲအိၣ်ဒီးဒိဂ့ၤ တဲာ်ဘၣ်လၢတၢ်သ့ဒိကနၣ်ဝဲဒၣ်ကစၢ်ယွၤကလုၢ်လီၤတံၢ်လီၤဆဲး, ဒီးအဝဲမ့ၢ်စ့ၢ်ကီးဒီးပှၤတဂၤလၢအဲၣ်ဝဲဒၣ်ဒူၣ်ဖိထၢဖိဘူးဘူးတံၢ်တံၢ်, ဒ်န့ၣ်အသိးမ့ၢ်စ့ၢ်ကီးပှၤလၢအိၣ်ဒီးတၢ်သူၣ်ဒူသးဒူလၢလၢပှဲၤပှဲၤတဂၤစ့ၢ်ကီးန့ၣ်လီၤ. ခီဖျိလၢအဝဲအိၣ်မူဝဲဒၣ်အဂ့ၤကတၢၢ်အဃိန့ၣ် ကဲထီၣ်ဘၣ်စ့ၢ်ကီးဝဲဒၣ်ဒိဂ့ၤတဲာ်ဘၣ်လၢပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပဝဲဖိသ့ၣ်တဖၣ်စ့ၢ်ကီး ပဆၢမ့ၢ်စ့ၢ်ကီးပပာ်လၢပအိၣ်စ့ၢ်ကီးဒိကွၢ်လိဒ်ပၢ်စီၤအၤဘြၤဟၣ်အသိးစ့ၢ်ကီးန့ၣ်လီၤ. သၢဘီတဘီန့ၣ် ပာ်လၢအဒီတဒၢဒၣ်ဟံၣ်ဖိဃီဖိလၢဟီၣ်ခိၣ်အၢသီမ့ၢ်နီၤ. ပာ်လၢအဒီတဒၢဟံၣ်ဖိဃီဖိလၢဟီၣ်ခိၣ်အၢသီ, ပမ့ၢ်ကွၢ်ဝဲဒၣ်စီၤနိအၤမ့ၢ်နီၤ, အဝဲမ့ၢ်ဝဲဒၣ်ပၢ်ဒိကွၢ်လိလၢပၢ်အါဂၤအကျါတဂၤစ့ၢ်ကီးလီၤ. ဖဲလၢဟီၣ်ခိၣ်အၢထီၣ်သီထီၣ်အကတီၢ်န့ၣ် ပှၤအိၣ်မူဂ့ၤတီလိၤစီဆှံန့ၣ် အိၣ်တ့ၢ်ဒၣ်ထဲစီၤနိအၤ ဒီးအမါဒီးအဖိခွါသၢဂၤဒီးအဒဲးမုၣ်သၢဂၤလီၤ. ဒ်အဝဲမ့ၢ်ပှၤလၢတီလိၤမ့ၢ်နီၤ, အိၣ်မူတီလိၤလၢပှဲၤတဂၤအသိးန့ၣ် အဝဲအိၣ်စ့ၢ်ကီးဒီးဒိဂ့ၤတဲာ်ဘၣ်လၢအဂ့ၤ လၢအဒိၣ်ဘၢဝဲဒၣ်အပှၤဟံၣ်ဖိဃီဖိအဃိန့ၣ် အဝဲကဟုဘံၣ်ကယာ်ဘၢဝဲဒၣ် တၢ်အၢတၢ်သီလၢကဟဲဘၣ်ဝဲဒၣ်အဟံၣ်ဖိဃီဖိသ့ၣ်တဖၣ်န့ၣ်သ့ဝဲဒၣ်န့ၣ်လီၤ. ပမ့ၢ်ကွၢ်လၢဆၢကတီၢ်ခဲအံၤပၢ်တနီၤန့ၣ် ကဒီသဒၢဝဲဒၣ်အဟံၣ်ဖိဃီဖိအဂီၢ်န့ၣ် ခီဖျိလၢအိၣ်မူဝဲဒၣ်တတီတလိၤတစီတဆှံ ဟးကနူၤကပၤဝဲဒၣ်အဃိန့ၣ် တၢ်ပာ်ဒ့ၣ်ပာ်ကမၣ် တၢ်အၢတၢ်သီသ့ၣ်တဖၣ်န့ၣ် ဟဲထီၣ်အိၣ်ဝဲဒၣ်လၢဟံၣ်ပူၤဃီပူၤ ဒီးဟံၣ်ဖိဃီဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲန့ၣ်လီၤ. အဃိသတးန့ၣ်ဒီး ပဝဲဖိသ့ၣ်တဖၣ်စ့ၢ်ကီးန့ၣ် ပပာ်လၢကဒီသဒၢပှၤလၢဟံၣ်ဖိဃီဖိတဖၣ် လၢတၢ်အၢတၢ်သီအပူၤန့ၣ် ပဝဲဖိသ့ၣ်တဖၣ်န့ၣ် ပဆၢလိၣ်ဘၣ်စ့ၢ်ကီးဝဲဒၣ်န့ၣ်လီၤ. ဒီးလွံၢ်ဘီတဘီ ပာ်လၢအဆၢထၢၣ်လၢယွၤတကပၤ ပာ်လၢအဆၢထၢၣ်လၢယွၤတကပၤ, ပမ့ၢ်ကွၢ်ဝဲဒၣ်စီၤယိၤၡူမ့ၢ်နီၤ, အဖဲအဝဲတုၤဝဲဒၣ်လၢကီၢ်ကနၤဧၣ်န့ၣ်မ့ၢ်နီၤ, အဝဲပျဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢ ကဃုထၢဒၣ်ယွၤလၢကမၤဝဲဒၣ်ကစၢ်ယွၤအတၢ်မၤမ့ၢ်နီၤ, ကမၤကစၢ်ယွၤအတၢ်မၤစံးတၢ်န့ၣ် လၢစံးဝဲဒၣ်လၢကဘူၣ်ထီၣ်ဘါထီၣ်ဝဲဒၣ်ကစၢ်ယွၤမ့ၢ်နီၤ. ပမ့ၢ်ကွၢ်ဝဲဒၣ်စီၤယိၤၡူ ခီဖျိလၢအဝဲဆၢထၢၣ်ဝဲဒၣ်လၢတၢ်နာ်ဂၢၢ်ကျၢၤအပူၤအဃိသတးန့ၣ် အဝဲသ့ၣ်ဒီးဟံၣ်ဖိဃီဖိန့ၣ် ကဲထီၣ်ဝဲဒၣ်ဒိကွၢ်လိလၢပှၤဂီၢ်မုၢ်သ့ၣ်တဖၣ်အဂီၢ်မ့ၢ်နီၤ. ဒီးလၢခံန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ဆၢတဲာ်ဝဲဒၣ်လၢကမၤဝဲဒၣ်ကစၢ်ယွၤတၢ်မၤအဃိန့ၣ် ဟံၣ်ဖိဃီဖိကိးဒူၣ်ဒဲးန့ၣ် ဘၣ်ဘျုးဝဲဒၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢမုၢ်မဆါတနံၤအံၤန့ၣ် ပဝဲသ့ၣ်တဖၣ်န့ၣ် ပအိၣ်စ့ၢ်ကီးဒီးပၢ်လၢအကျဲးစၢးဆၢထၢၣ်ဝဲဒၣ်လၢယွၤတကပၤအဃိန့ၣ် ကဲထီၣ်ဝဲဒၣ်ဒိဂ့ၤတဲာ်ဘၣ် တၢ်ဆိၣ်ဂ့ၤလၢတၢ်အိၣ်ဖှိၣ်တဖၣ်အပူၤန့ၣ်လီၤ. ပမ့ၢ်ကွၢ်ဝဲပၢ်လၢအမ့ၢ်ဝဲဒၣ်သရၣ်စ့ၣ်ခိၣ်ဒီးသရၣ်ဝ့ဖ့ၣ်ဒီးသရၣ်ဘၤၡ့ ဒီးသးပှၢ်စဲၣ်ညိသ့ၣ်တဖၣ်မ့ၢ်နီၤ, အဝဲသ့ၣ်တဖၣ်န့ၣ် ခီဖျိလၢတူၢ်သံအသးလၢတၢ်အဲၣ်ဘၣ်ခရံာ်အဃိန့ၣ် ဘၣ်တၢ်ဆဲးသံကွံာ်အီၤလၢဘီ. ပမ့ၢ်ကွၢ်ဝဲဒၣ်ပၢ်သ့ၣ်တဖၣ်အံၤန့ၣ် ခီဖျိလၢအဝဲဆၢထၢၣ်ဝဲဒၣ်လၢယွၤတကပၤအဃိန့ၣ် ကဲထီၣ်ဝဲဒၣ်မၤထူရၤ ဒီးကဲထီၣ်စ့ၢ်ကီးဝဲဒၣ်ဒိကွၢ်လိစ့ၢ်ကီးန့ၣ်လီၤ. အဃိန့ၣ် ပလိၣ်ဘၣ်စ့ၢ်ကီးဝဲဒၣ်ပၢ်ဒ်စီၤယိၤၡူအသိး လၢအဝဲဂဲၤဆၢထၢၣ်ဂၢၢ်ကျၢၤဝဲဒၣ်လၢယွၤတကပၤအပူၤစ့ၢ်ကီးန့ၣ်လီၤ. ဒီးယဲၢ်ဘီတဘီန့ၣ် ပၢ်လၢအဘါထုကဖၣ်န့ၢ်တၢ်လၢဖိတဖၣ်အဂီၢ်, ပၢ်လၢအဘါထုကဖၣ်န့ၢ်တၢ်လၢဖိသ့ၣ်တဖၣ်အဂီၢ်, ပမ့ၢ်ကွၢ်ဝဲဒၣ်စီၤယိၤဘးမ့ၢ်နီၤ, အဝဲအိၣ်ဝဲဒၣ်ဒီးအဖိခွါနွံဂၤဒီးအဖိမုၣ်သၢဂၤစ့ၢ်ကီးန့ၣ်လီၤ. စီၤယိၤဘးန့ၣ် အဖိခွါသ့ၣ်တဖၣ်န့ၣ် ညီနုၢ်န့ၣ် အဝဲသ့ၣ်တဖၣ်အိၣ်ဝဲဒၣ်ဒီးမူးပွဲမ့ၢ်နီၤ, မူးပွဲလၢအဝဲသ့ၣ်တဖၣ်အတၢ်အိၣ်ဖျဲၣ်အသီအနံၣ်အလါအသိးန့ၣ် အဝဲသ့ၣ်တဖၣ်လၢအဟံၣ်ပူၤန့ၣ် ကိးဖှိၣ်ဝဲဒၣ် အဒီပုၢ်ဝဲၢ်မုၣ်သၢဂၤ ဒီးအဝဲသ့ၣ်တဖၣ်န့ၣ် စံးဘျုးစံးဖှိၣ်ကစၢ်ယွၤဒီးအီၣ်အီသကိးဒီးသူၣ်ခုသးခုသကိးဝဲ, ဒီးဒ်အနံၤသီဒၣ်ဝဲမူးအဝဲန့ၣ်ဝံၤအဆၢကတီၢ်န့ၣ်မ့ၢ်နီၤ, အဝဲအပၢ်န့ၣ်ကိးဖှိၣ်ဝဲဒၣ်အဖိသ့ၣ်တဖၣ်ဒီး မၤစီဆှံက့ၤအဝဲသ့ၣ်တဖၣ် ဒီးမုၢ်ဆ့ၣ်ထီၣ်န့ၣ်လီၤ. အဝဲလုၢ်ထီၣ်န့ၢ်ဝဲဒၣ်တၢ်လုၢ်မ့ၣ်အူ ပှဲၤသိးသိးဒီးအဝဲသ့ၣ်ခဲလၢာ်တၢ်ဂ့ၢ်စ့ၢ်ကီးန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ်စီၤယိၤဘးန့ၣ် အဝဲမ့ၢ်ဝဲဒၣ်တၢ်ထုကဖၣ်ပှၤကညီ ဒီးမ့ၢ်စ့ၢ်ကီးပၢ်တဂၤလၢအဃ့ဘါထုကဖၣ်န့ၢ်တၢ်လၢအဖိအဂီၢ်စ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ယဲမ့ၢ်နီၤ အဝဲယကလဲၤလီၤကၠိလၢလွံၢ်နံၣ်တနံၣ်အဆၢကတီၢ်န့ၣ် ဖဲန့ၣ်အခါန့ၣ် ယအိၣ်လၢပှၢ်ပူၤမ့ၢ်နီၤ, ယအိၣ်လၢပှၢ်ပူၤ ယသိၣ်လိတၢ်ခိၣ်ခါတၢ်မၤလိဝံၤဆၢကတီၢ်န့ၣ် ယကလဲၤလီၤကၠိန့ၣ် ကျဲန့ၣ်မ့ၢ်ကျဲကီကျဲခဲမ့ၢ်နီၤ, လၢကျဲန့ၣ် အဝဲအိၣ်ဝဲဒၣ်ဒီး သုးမီၤစိရိၤတကပၤဒီးကညီကလုာ်ဒူၣ်စ့ၢ်ဒီး ယကဘၣ်လဲၤဝဲဒၣ်လၢအကၠါမ့ၢ်နီၤ, ဒီးဖဲန့ၣ်န့ၣ် ယညါဒီးယမိၢ်သ့ၣ်တဖၣ်န့ၣ် ဘၣ်ယိၣ်တၢ်မ့ၢ်နီၤ, တဲယၤလၢယမ့ၢ်တလဲၤလၢၤတဂ့ၤမ့ၢ်နီၤ, ဘၣ်ယိၣ်ဝဲဒၣ်လၢယမ့ၢ်လဲၤဘၣ်လၢတၢ်ဖးဖီ တၢ်မ့ၢ်ကဲထီၣ်အသးန့ၣ် ယကကဲထီၣ်ညၣ်အုၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်န့ၣ်တစဲးဆါယၤဘၣ်. ဖဲန့ၣ်န့ၣ် ပနၢ်ဟူဝဲဒၣ်လၢသုးမီၤစိရိၤသ့ၣ်တဖၣ်န့ၣ် လဲၤထီၣ်ဝဲဒၣ်လၢပီၣ်ပံၤဒၢတခီမ့ၢ်နီၤ, ထီၣ်ဝဲဒၣ်လၢပီၣ်ပံၤဒၢတခီဒီး မလဲၣ် ဟးဃုတၢ်မ့ၢ်နီၤ, ဟးဃုတၢ်ဟးတကျ့ၤတကျိၤဝဲဒၣ်ပှၤတၢ်ဖိတၢ်လံၤမ့ၢ်နီၤ, ဒီးဖဲန့ၣ်န့ၣ် ယဲန့ၣ် ယကဘၣ်လဲၤလီၤကၠိန့ၣ် 22 သီမ့ၢ်နီၤ, 5 လါဖဲ 22 သီ, ဒီးဖဲန့ၣ်န့ၣ် ယဆိကမိၣ်လၢ ယကလဲၤလီၤဒ်လဲၣ်ဂ့ၤဒ်လဲၣ်ဂ့ၤမ့ၢ်နီၤ, ဖဲန့ၣ်န့ၣ်အဆၢကတီၢ်လၢဂီၤခီ ယကဟဲလီၤအဆၢကတီၢ်န့ၣ် ယပၢ်န့ၣ် အဝဲတတဲယၤတၢ်နီတမံၤဘၣ်, အဝဲတဲဒၣ်ပကဃ့ဘါထုကဖၣ်, ယကဆှၢနၤလၢတၢ်ထုကဖၣ်မ့ၢ်နီၤ, ဒီးပမ့ၢ်ဘၣ်တဲလၢအဖုၣ်န့ၣ် အဝဲဆှၢယၤလၢတၢ်ထုကဖၣ် ဒီးပဟဲလၢကျဲမ့ၢ်နီၤ, ဒီးပဟဲလၢကျဲခီဖျိလၢ 5 လါဖဲထီၣ်အံၤအဃိသတးန့ၣ် တၢ်စူၤမ့ၢ်နီၤ, တၢ်စူၤဒီးကျဲန့ၣ်တဂ့ၤဘၣ်, ကျဲန့ၣ်တဂ့ၤဒီး ပဒိးစဲးကဲးဒီး ပစဲးကဲးတခုးအီၤန့ၣ် လီၤဘျၢးယၤဒီးလၢလံာ်ကျိၤ, လီၤဘျၢးလၢလံာ်ကျိၤဒီး ဖဲန့ၣ် ယနီၢ်ကစၢ်လၢယဝံယကၠီပှ့ၤတဖျၢၣ်ဒီး ယအီကံအီကၤဘူးဖိတဘူး, ဒီးဖဲန့ၣ်န့ၣ် ယတခွါန့ၣ်တဲခါလီၤဒီး ခါလီၤနီၢ်စ့ၢ်ယစဲးကဲး ယစဲးကဲးန့ၣ် ယနိထီၣ်လၢနၢ်ပၢၢ်ဝဲလၢတနံၤဘၣ်မ့ၢ်နီၤ, ဒီးဖဲန့ၣ် ယခါလီၤဝဲယနိထီၣ်စ့ၢ်စဲးကဲး ယနီၣ်န့ၢ်အီၤခံမ့ၢ်နီၤ, ဒီးအဝဲလဲၤဝံၤထီၣ်ဝဲဒၣ်လံာ်ဘၣ်လၢဖးဒိၣ်ဝဲဒီး ကပံာ်ခါန့ၣ်ဖျီၣ်ဝဲသ့ၣ်နီၤလၢယမဲာ်လိၤမ့ၢ်နီၤ, ကပံာ်ဖျီၣ်လၢယမဲာ်ဒီးယခီန့ၣ် စဲးထ့ကပံာ် ဒီးခီၣ်ဖံးမးတဖျါလၢၤဘၣ်မ့ၢ်နီၤ, ဒီးပမ့ၢ်ဘၣ်တဲန့ၣ် ပလဲၤလဲၤဝဲဒ်န့ၣ် ပလဲၤတုၤဝဲဒၣ်လၢကျဲမုၢ်ခိၣ်မ့ၢ်နီၤ, ကျဲမုၢ်ခိၣ်လၢကတုၤဝဲဒၣ်လၢ ကလုာ်ဒူၣ်သ့ၣ်ဆၢအိၣ်ဘၣ်ဒ်န့ၣ် ယထံၣ်ထံတခါမ့ၢ်နီၤ, ဝဲယတခွါတဲ တၢ်ကလဲၤသ့သးခီၣ်ဒီး ဖဲန့ၣ်ဘီပပာ်တံၢ်စဲးကဲးလၢကျဲမုၢ်ခိၣ်ကပၤဝဲဒီး အဝဲလဲၤခါလီၤသ့ခီၣ်ဝဲဒ်န့ၣ် တၢ်ဖးဒိၣ်န့ၣ် ဟးထီၣ်ခံဖျၢၣ်မ့ၢ်နီၤ, ဟးထီၣ်ခံဖျၢၣ်န့ၣ် ဘူးဒီးပှၤလီၤ, ဟးထီၣ်ခံဖျၢၣ်ဝဲဒ်န့ၣ် ယတဲကတီၢ်ထီၣ်လီၤ ဘီ နတဲမးတကတၢၢ်ဒံးမ့ၢ်နီၤ, တီၢ်ထီၣ်တဘျီဃီဘီ ယတဲယတခွါ ယတဲအံၤတသ့ခီၣ်ဒ်လၢၤဘၣ် ပလဲၤအီၤ ယတဲပလဲၤအီၤ ဘီဒ်န့ၣ် ပဒိးထီၣ်စဲးကဲးဘီ ပဟဲအီၤနီၤ, ပဟဲတုၤလၢ ကညီကလုာ်ဒူၣ်အအိၣ်ဘီဒ်န့ၣ် အဝဲသ့ၣ်န့ၣ်တပျဲပှၤလၢၤဘၣ်, တအဲၣ်ဒိးပျဲပှၤလၢၤဘၣ်စ့ၢ်ကီးန့ၣ် တၢ်ဆၢကတီၢ်န့ၣ်တဂ့ၤဘၣ်မ့ၢ်နီၤ, သုးလၢအဝဲသ့ၣ်လဲၤထီၣ်ဝဲဒၣ်လၢပီၣ်ပံၤဒၢတဖုန့ၣ် ဟဲက့ၤလီၤဝဲဒၣ်မ့ၢ်နီၤ, ဟဲက့ၤလီၤဝဲဒၣ် လၢကလဲၤထီၣ်ဝဲဒၣ်လၢတခီပှၤတခီမ့ၢ်နီၤ, ဒီး ယနီၢ်ကစၢ်ဒၣ်ယဲန့ၣ် ယပျံၤယၤတၢ်တစဲးစဲး ဘၣ်ဆၣ်ယဃ့လၢကစၢ်ယွၤလီၤ, ကစၢ်ယွၤကလဲၤတၢ်ဒီးယၤလီၤ, ဒီးဖဲန့ၣ် ယဃ့ခွဲးလၢကညီကလုာ်ဒူၣ်တဂၤမ့ၢ်နီၤ, အဝဲသ့ၣ်ညါဒီးယၤ, ဘီဒီးယတဲအီၤလၢနကဘၣ်ပျဲယၤမ့ၢ်နီၤ, ယကလဲၤလၢချ့လီၤ, နမ့ၢ်တပျဲယၤလီၢ်ခံတခီဒီး ယဟဲတသ့လၢၤဘၣ်မ့ၢ်နီၤ, ယကၠိလၢကစးထီၣ်လီၤမ့ၢ်နီၤ, ဒီးဖဲန့ၣ်န့ၣ် အဝဲတဲလၢ နမ့ၢ်လဲၤန့ၣ်လဲၤလီၤတတဲာ်ဒီးပှၤလၢလဲၤဆှၢနၤန့ၣ် ကဟဲက့ၤချ့ချ့ဒဲးမ့ၢ်နီၤ, ဒီးဖဲန့ၣ်န့ၣ် ပှၤလဲၤဆှၢယၤ ပှၤလဲၤဆှၢယၤတုၤလၢဝ့ၢ်မ့ၢ်နီၤ, လၢဝ့ၢ်မူလၢမိၢ်မၠိအပူၤဘီဒ်န့ၣ်, ယခါလီၤလၢစဲးကဲးခိၣ်ဘီဒ်န့ၣ် ယတခွါန့ၣ် ပှ့ၤတၢ်တစဲး ပှ့ၤတၢ်လၢစ့တစဲးဘီန့ၣ် က့ၤထီၣ် ယတဲက့ၤထီၣ်နီၤ, နက့ၤထီၣ်မ့ၢ်တုၤန့ၣ် ဆဲးကျိးယၤလၢ phone ဒ်နီၤ, ဒီးပခါလီၤ ယခါလီၤလၢဝ့ၢ်မူ ယတုၤလၢဝ့ၢ်မူတဘျီဃီန့ၣ် ယခိၣ်တိအသးဒီး သုးမီၤစိရိၤတဖုန့ၣ် ဟဲက့ၤလီၤဝဲဒၣ် ကအိၣ် 100 ပျ့ၤမ့ၢ်နီၤ, ဟဲက့ၤလီၤဝဲဒီးအဝဲသ့ၣ်တဖၣ်န့ၣ် ဒ်ပမ့ၢ်ထံဖိကီၢ်ဖိအသိးလၢ ပဟးလၢပကျိာ် အဝဲသ့ၣ်လၢတတဲပှၤတၢ်နီတမံၤဘၣ်. ဒီးဖဲန့ၣ်အဆၢကတီၢ်န့ၣ် ပဟဲတုၤကအိၣ်လၢ 9 နၣ်ရံၣ် နၣ်ရံၣ်ဆံအဆၢကတီၢ်ဘီန့ၣ် အဝဲသ့ၣ်တဖၣ်လၢ လဲၤဟဲက့ၤထီၣ်တုၤတဘျီန့ၣ် လဲၤထီၣ်တုၤတဘျီန့ၣ် တၢ်ကလဲၤထီၣ်တၢ်လၢ တခီပှၤတခီမ့ၢ်နီၤ, ဟးခီဝဲန့ၣ် တၢ်ကလဲၤထီၣ်တခီ တၢ်ကဲထီၣ်အသးဒီး တၢ်ကဲထီၣ်အသးဖဲန့ၣ်မ့ၢ်နီၤ, ကျဲလၢယဟဲဝဲန့ၣ်န့ၣ် ကဲထီၣ်အသးမ့ၢ်နီၤ, ကဲထီၣ်အသးဒီးဖဲန့ၣ် သုးမီၤစိရိၤန့ၣ်သံအါကံမ့ၢ်နီၤ, လၢကျဲလၢယဟဲကျဲတဘိဃီန့ၣ်အပူၤန့ၣ်, အဃိသတးန့ၣ် ယထံၣ်ဘၣ်ဒ်လဲၣ်န့ၣ် ခီဖျိလၢယပၢ်မ့ၢ်နီၤ, ယပၢ်အတၢ်ထုကဖၣ် အတၢ်ထုကဖၣ်ဆှၢယၤအဃိသတးန့ၣ် တၢ်လီၢ်လၢယဆၢတုၤလီၤန့ၣ် ယတုၤဝဲဒၣ်န့ၣ်လီၤ. အဃိသတးန့ၣ် ပၢ်သ့ၣ်တဖၣ်စ့ၢ်ကီးန့ၣ် ကဟ့ၣ်ဝဲဒၣ်အဖိလၢတၢ်ထူးတၢ်တီၤကျိၣ်စ့ မ့တန့ၢ်ဘၣ်ဆၣ်သနာ်က့န့ၣ် မ့ၢ်ဃ့ဘါထုကဖၣ်တၢ်လၢဖိသ့ၣ်တဖၣ်အဂီၢ်န့ၣ် အဝဲန့ၣ်ကမ့ၢ်ဝဲဒၣ်တၢ်ဟ့ၣ်ကနၢၤဖးဒိၣ်တခါလၢဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပဟ့ၣ်အီၤလၢတၢ်မ့ၢ်တန့ၢ်နီတမံၤဘၣ်ဆၣ်သနာ်က့န့ၣ် ပကဟ့ၣ်အီၤလၢကစၢ်ယွၤ, ပကဟ့ၣ်အီၤလၢတၢ်စူၢ်တၢ်နာ်န့ၣ်တက့ၢ်. တၢ်ထုကဖၣ် သပှၢ်ပှၢ်န့ၣ် မၤန့ၢ်တၢ်အါမးအဃိန့ၣ် ပမ့ၢ်အိၣ်ဒီးပၢ်လၢဘါထုကဖၣ်န့ၢ်တၢ်လၢပဝဲသ့ၣ်တဖၣ်ဖိလံၤအဂီၢ်ဒ်စီၤယိၤဘးအသိးန့ၣ် ကဂ့ၤဝဲဒၣ်လၢပဂီၢ်စ့ၢ်ကီးန့ၣ်လီၤ. အဃိန့ၣ် ပၢ်လၢပဆၢမ့ၢ်ဘၣ်အဖိအံၤန့ၣ် မ့ၢ်ဝဲဒၣ် ပၢ်လၢအသူၣ်ထီၣ်န့ၢ်ပဝဲဖိသ့ၣ်တဖၣ်ပတၢ်အိၣ်မူအတီၤ လၢပဝဲဖိသ့ၣ်တဖၣ်အဂီၢ်စ့ၢ်ကီးန့ၣ် မ့ၢ်စ့ၢ်ကီးပၢ်သ့ၣ်တဖၣ်လၢကဲထီၣ်ဝဲဒၣ်တံၤသကိးအဂ့ၤလၢပဂီၢ်, သရၣ်လၢအဂ့ၤ, ဒီးမ့ၢ်စ့ၢ်ကီးပှၤဒူပှၤဃိၤ ပှၤလၢဟ့ၣ်ပှၤတၢ်ကူၣ်သ့စ့ၢ်ကီးန့ၣ်လီၤ. အဃိသတးန့ၣ် ပဆၢဂ့ၤဒီးဆၢဝါဘၣ်စ့ၢ်ကီးပၢ်ကိးဒံနီၢ်ဂၤဒဲး, မ်ပပၢ်သ့ၣ်တဖၣ်န့ၣ် ကမူဘၣ်ဒံးအါနံၣ်အါလါ, ဒီးကအိၣ်ဖျါဃံလၤဘၣ်စ့ၢ်ကီးဒ်လၢယွၤဒီးပှၤကညီအမဲာ်ညါစ့ၢ်ကီးန့ၣ်တက့ၢ်. ကစၢ်ယွၤကဆိၣ်ဂ့ၤက့ၤ ကလုၢ်ကထါတဆံးတက့ၢ်အံၤ, ဒီးဆိၣ်ဂ့ၤက့ၤပှၤဒိကနၣ်တၢ်ဖိကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်မုၣ်နီၢ်ကစၢ်ဒၣ်ဝဲ လၢမုၢ်ဂီၤဒီကတီၢ်နၣ်ရံၣ်ခဲအံၤ လံၣ်အီၣ်လံၣ်အီပှၤလၢကစၢ်ယွၤအကလုၢ်ကထါ လၢပှဲၤပှဲၤအဃိသတးန့ၣ်လီၤ. ခဲအံၤပကနၢ်ဟူဘၣ်က့ၤတၢ်သးဝံၣ်ဆီၣ်ထွဲ လၢပပုၢ်တၢ်ကဟုကယာ်ကၠိဖိသ့ၣ်တဖၣ်န့ၣ်လီၤ. ဘၣ်လီၤဆူဝဲကမၢဘၣ်ယွၤလီၤဝဲမ့ၢ်တၢ်အဲၣ်နီၢ်နီၢ်, ဖဲလၢပမ့ၢ်လဲၤကပၤ, သိးက့ၤပှၤလၢကျဲအဘၣ်, ခီဖျိလၢနတၢ်မၤဂ့ၤ ယဆၢဂ့ၤဆၢဝါဘၣ်နၤ, ဖဲလၢပှၤအမုၢ်နံၤဟဲတုၤအိၣ်နၤ, မ်ယွၤအံၤကွၢ်က့ၤနၤ, လၢတၢ်တူၢ်ဘၣ် ဘၣ်ကွၢ်ဆၢၣ်မဲာ်, နကဒံးမုၢ်ဒံးဖျိ ဒ်နမ့ၢ်ပၢ်လၢထူးတီၤန့ၢ်ဒၣ်လၢ နီၢ်ခိဒီးနီၢ်သး, ကြၢးဒီးတၢ်စံးခီၣ်ထၢၣ် ကြၢးဒီးတၢ်လၤကပီၤ မ့ၢ်ပတၢ်ဆၢဂ့ၤနၤ. လံာ်ဂီၤဟ့ၣ်လီၤသးလီၤကွံာ်ဝဲတပာ်ဃာ်မ့ၢ်ပၢ်လုၢ်ပှ့ၤဒိၣ်, ဟဲထံၣ်ဘၣ်လီၤဆူဝဲကမၢဘၣ်ယွၤလီၤဝဲမ့ၢ်တၢ်အဲၣ်နီၢ်နီၢ်, ဖဲလၢပမ့ၢ်လဲၤကပၤ, သိးက့ၤပှၤလၢကျဲအဘၣ်, ခီဖျိလၢနတၢ်မၤဂ့ၤ ယဆၢဂ့ၤဆၢဝါဘၣ်နၤ, ဖဲလၢပှၤအမုၢ်နံၤဟဲတုၤအိၣ်နၤ, မ်ယွၤအံၤကွၢ်က့ၤနၤ, လၢတၢ်တူၢ်ဘၣ် ဘၣ်ကွၢ်ဆၢၣ်မဲာ်, နကဒံးမုၢ်ဒံးဖျိ ဒ်နမ့ၢ်ပၢ်လၢထူးတီၤန့ၢ်ဒၣ်လၢ နီၢ်ခိဒီးနီၢ်သး, ကြၢးဒီးတၢ်စံးခီၣ်ထၢၣ် ကြၢးဒီးတၢ်လၤကပီၤ မ့ၢ်ပတၢ်ဆၢဂ့ၤနၤ. ဖဲလၢပှၤအမုၢ်နံၤဟဲတုၤအိၣ်နၤ, မ်ယွၤအံၤကွၢ်က့ၤနၤ, လၢတၢ်တူၢ်ဘၣ် ဘၣ်ကွၢ်ဆၢၣ်မဲာ်, နကဒံးမုၢ်ဒံးဖျိ ဒ်နမ့ၢ်ပၢ်လၢထူးတီၤန့ၢ်ဒၣ်လၢ နီၢ်ခိဒီးနီၢ်သး, ကြၢးဒီးတၢ်စံးခီၣ်ထၢၣ် ကြၢးဒီးတၢ်လၤကပီၤ မ့ၢ်ပတၢ်ဆၢဂ့ၤနၤ. ကြၢးဒီးတၢ်စံးခီၣ်ထၢၣ် ကြၢးဒီးတၢ်လၤကပီၤ မ့ၢ်ပတၢ်ဆၢဂ့ၤနၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပပုၢ်သ့ၣ်တဖၣ် ခီဖျိလၢ တၢ်သးဝံၣ်မၤလၤကပီၤပၢ်သ့ၣ်တဖၣ်မ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤကစၢ်ယွၤမ့ၢ်ဂ့ၤအဃိသတးန့ၣ်လီၤ. တၢ်ဆိကတၢၢ်န့ၣ် ပစံးဘျုးက့ၤကစၢ်ယွၤဒိၣ်မးလီၤ. ယပၢလီၢ်ဆ့ၣ်နီၤဒီးယသ့ၣ်နီၣ်ထီၣ်က့ၤတဘျီ, ဖဲလၢယကဘၣ်ပၢလီၢ်ဆ့ၣ်နီၤလၢမုၢ်ထူၣ်တၢ်ဘါန့ၣ် ယသူၣ်ပိၢ်သးဝးဒိၣ်မး, ခံသီသၢသီတီၢ်ပူၤန့ၣ် ယမံတန့ၢ်ဘၣ်. ဒီးယဘၣ်ထဲယကမၤကမၣ်ဘၣ်တၢ်လီၤ. ဒီးလၢခံန့ၣ် ပသရၣ်ဟ့ၣ်သါန့ၣ် အဝဲမ့ၢ်ယပၢလီၢ်ဆ့ၣ်နီၤလၢ ဂီၤခီဒီဖျၢၣ်ဒံးတဘျီ, ဒီးယဲစ့ၢ်ကီးလၢတၢ်သူၣ်ပိၢ်သးဝးအပူၤန့ၣ် ယပၢလီၢ်ဆ့ၣ်နီၤဒီးယသးပ့ၤနီၣ်ကတိၤစံးဘျုးတၢ်, အဃိသတးတနွံညါအံၤန့ၣ် ပကပီစံးဘျုးက့ၤတၢ်နီၤ. တၢ်ဆိကတၢၢ်န့ၣ် ပစံးဘျုးကစၢ်ယွၤ ဒ်ပဃ့တ့ၢ်အီၤအသိး အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ဒ်န့ၣ်အသိးပစံးဘျုးဘၣ်က့ၤ ပသရၣ်မုၣ်လၢလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါမ့ၢ်ဂ့ၤ, ပစံးဘျုးဆိဘၣ်ဒံးပပၢ်သရၣ်ဒိၣ် ခဲကလၢတၢ်ထုကဖၣ်လၢအပှဲၤမ့ၢ်ဂ့ၤ, ဒ်န့ၣ်အသိး ပသရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်, ပပုၢ်လၢဒိတၢ်ဂီၤမူမ့ၢ်ဂ့ၤ, ပပုၢ်သ့ၣ်တဖၣ်လၢသးဝံၣ်စံးထီၣ်ပတြၢၤယွၤမ့ၢ်ဂ့ၤ, အဒိၣ်ကတၢၢ်ပစံးဘျုးက့ၤယွၤပှၤဂီၢ်မုၢ် လၢအိၣ်လၢသရိာ်ပူၤမ့ၢ်ဂ့ၤ, လၢဆဲးကျိးန့ၢ်တီၢ်ကိးဒံနီၢ်ဂၤဒဲး ပစံးဘျုးက့ၤသုဒိၣ်မး, ခီဖျိလၢသုအဲၣ်ဘၣ်ကစၢ်ယွၤ, သုပာ်ချုးပာ်ဒါသုသး, သုဘူၣ်ထီၣ်ဘါထီၣ်ယွၤလၢဂီၤကတီၢ်ဒီးနၣ်ရံၣ်ခဲအံၤအဃိသတးန့ၣ် မ်ကစၢ်ယွၤအတၢ်ဆိၣ်ဂ့ၤအါ ကလီၤဘၣ်ဝဲဒၣ်လၢသုလိၤကိးဒံနီၢ်ဂၤဒဲးထူးထူးတီၤတီၤန့ၣ်တက့ၢ်. တၢ်ထုကဖၣ်အဂ့ၢ်ဒုး ပတလိၣ်ပတဲလီၤလီၤဆီဆီဘၣ်, မ့ၢ်ဂ့ၢ်ဒ်လဲၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲသ့ၣ်ညါတ့ၢ်လံဝဲအဃိသတးန့ၣ်လီၤ. အဃိသတးဒီး ဆၢကတီၢ်ခဲအံၤန့ၣ် ပကရူၢ်သကိးဝဲဒၣ် ပဂဲၤထၢၣ်သၢ အမီထိၣ်လၢမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်ဝဲဒၣ် တၢ်ထုကဖၣ်ဆၢကတီၢ်, ဒီးပသရၣ်ဒိၣ်ကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးလၢတၢ်သးတဖျၢၣ်ဃီန့ၣ် ပကဘါထုကဖၣ်သကိးကစၢ်ခရံာ်တၢ်ထုကဖၣ်ဒီးဆီၣ်ထွဲလၢဆူနၢ်ပသးခုချ့ထီၣ်မဲာ်, မ့ၢ်ဝံၤဒီးပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. 2 ကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃူယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ကဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ. အၤဘၣ်ပၢ်ဧၢ, တနံၤညါအံၤ ပစံးဘျုးနၤဒိၣ်မး လီၤဆီဒၣ်တၢ် ကစၢ်ယွၤပုၢ်မံပဝဲသ့ၣ်တဖၣ် ပမံဘၣ်ပဝဲမုာ်မုာ်ခုၣ်ခုၣ်, ဒီးကစၢ်ယွၤဒုးထံၣ်ပှၤကဒီးမုၢ်နံၤဃံလၤအသီတနံၤ လၢအိၣ်ပှဲၤဒီးကစၢ်တၢ်ဆိၣ်ဂ့ၤအသီ လၢကစၢ်ယွၤကတဲာ်ကတီၤဆိပာ်ဒံးပှၤအဃိတၢ်ဘျုးဒိၣ်မးလီၤ. လီၤဆီဒၣ်တၢ်အါတက့ၢ် ပနၢ်ဟူဘၣ်ဒၣ် ပၢ်သ့ၣ်တဖၣ် အတၢ်မ့ၢ်တၢ်, ပၢ်သ့ၣ်တဖၣ် အတၢ်လၢတၢ်ပှဲၤလီၤ. တဂီၤညါအံၤခီဖျိလၢကစၢ်အဖိမုၣ် သရၣ်မုၣ်ဒုးသ့ၣ်နီၣ်ထီၣ်က့ၤပှၤ လၢဖိသ့ၣ်တဖၣ် ဆၢပၢ်သ့ၣ်တဖၣ် လၢကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ယွၤ ဖိသ့ၣ်တဖၣ် သးလီဝဲဒၣ်ပၢ်သ့ၣ်တဖၣ်လၢ ဘါထုကဖၣ်ဘိၣ်ဘံအီၤ, ဒီးခိးတြီန့ၢ်အဝဲသ့ၣ်တဖၣ် အတၢ်လဲၤဆူညါ အအံၤစ့ၢ်ကီး မ့ၢ်စ့ၢ်ကီးပၢ်မုၢ်နံၤ ဖိသ့ၣ်တဖၣ်အတၢ်မိၣ်န့ၢ်သးလီန့ၣ်လီၤ. အဃိစးထီၣ်လၢ Monday ပနၢ်ဟူဘၣ်ဝဲဒၣ် ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဂ့ၢ်, ဒီးဒီတနွံညါအံၤ ပနၢ်ဟူဘၣ်ပၢ်သ့ၣ်တဖၣ်အတၢ်ဂ့ၢ်လၢလံာ်စီဆှံနဲၣ်ပှၤ, ပနၢ်ဟူဘၣ်အီၤလၢတၢ်ထံၣ်အကလုာ်ကလုာ်အဃိ ပစံးဘျုးယွၤဒိၣ်မးလီၤ. အဃိတနံၤညါအံၤ ပၢ်သ့ၣ်တဖၣ်မ့ၢ်ပှၤလၢအဘၣ်ဆိၣ်ဂ့ၤ ခီဖျိလၢလံာ်စီဆှံနဲၣ်ပှၤအဃိ ခီဖျိလၢကစၢ်အကလုၢ်ကထါအဃိန့ၣ်, ပနာ်သပှၢ်ကတၢၢ်လၢ ပၢ်လၢအမ့ၢ်ဒၣ်ယွၤ အခၢၣ်စးလၢကစၢ်ယွၤပာ်လီၤလၢကဒီတဒၢ ဒီးဒုးဒိၣ်ထီၣ်ဟံၣ်ဖိဃီဖိသ့ၣ်တဖၣ်အံၤကိးဂၤဒဲး, ကဘၣ်ဆိၣ်ဂ့ၤဆိၣ်ဝါ, ဒီးတနံၤညါအံၤလၢကစၢ်အကလုၢ်ကထါအဃိန့ၣ်, ပဒိးန့ၢ်စ့ၢ်ကီးဝဲဒၣ် တၢ်ထံၣ်အသီလၢဖိသ့ၣ်တဖၣ်တကပၤစ့ၢ်ကီးအဃိတၢ်ဘျုးလီၤ. နကဆိၣ်ဂ့ၤဘၣ် ပပုၢ်ဒ့မုၣ်သရၣ်မုၣ်လၢမူခုၣ်, ကစၢ်သးဘိယွၤဧၢ, လၢကမူနက့ၤအီၤတၢ်ဂံၢ်တၢ်ဘါဟဲခီဖျိသးလၢနၤ, အဝဲမ့ၢ်ပှၤလၢဟဲက့ၤမၤတၢ်သီသံၣ်ဘှဲ လၢတၢ်ခုကယာ်အကၠိဒ်န့ၣ်လီၤ. အိၣ်ဒံးဒီးတၢ်တိာ်သ့ၣ်တဖၣ် လၢကထီၣ်မၤလိဒံးတၢ်ဆူညါ, ဒီးနကဆိၣ်ဂ့ၤအီၤ ဃုာ်ဒီးအပၢ် ဃုာ်ဒီးအမိၢ်ဒီးဒီပုၢ်ဝဲၢ်, ဒီးတၢ်တိာ်တၢ်ပညိၣ်အဒိၣ်ကတၢၢ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ပစံးဘျုးကစၢ်ယွၤအဒိၣ်မးလၢပအိၣ်ဒီးပဒ့မုၣ်သရၣ်မုၣ်ဖီကဘိၣ်, မ့ၢ်ပှၤတဂၤလၢလီၤအဲၣ်လီၤကွံလၢနီၢ်ခိနီၢ်သး လၢတၢ်ခိၣ်ဖှံခံဖှံ, ဒီးပသးခုဒိၣ်မးလၢအဝဲဒၣ် မ့ၢ်ပှၤတဂၤလၢလုၢ်ထီၣ်ဘၣ်အသးလၢသူၣ်စၢ်သးဘီၣ်ဆၢကတီၢ်လၢကစၢ်ယွၤအဂီၢ်န့ၣ်လီၤ. အဝဲစ့ၢ်ကီး ကအိၣ်ဒီးတၢ်တိာ် အဒိၣ်ကတၢၢ်ကစၢ်ယွၤအတၢ်တိာ် လၢအဝဲဒၣ်အဂီၢ် ကစၢ်ယွၤကဒုးလၢထီၣ်ပှဲၤထီၣ်ဃုာ်ဒီး ပထံၣ်ဘၣ်အီၤကိးမုၢ်ဂီၤဒဲးအသိးန့ၣ် မိၢ်လၢဟဲပိာ်အခံ ပဆၢဂ့ၤဘၣ်အညါ ကိးဘျီဒဲး ပထံၣ်ဘၣ်အီၤလၢဖိလီၢ်ခံ ဟဲကိးမုၢ်ဂီၤဒဲး, ဒီးပထံၣ်ဘၣ်စ့ၢ်ကီးမိၢ်တဂၤလၢတဘျီခါဒုးဘၣ်လဲၤခီဖျိစ့ၢ်ကီးဒၣ်တၢ်ဆူးတၢ်ဆါမၤတံာ်တာ်အီၤလီၤ. ဘၣ်ဆၣ်ခဲအံၤကစၢ်အဘျုးအဖှိၣ်ကအိၣ်ဆူၣ်အိၣ်ချ့ ပသးခုဒီးဆၢဂ့ၤဆၢဝါဘၣ်စ့ၢ်ကီး မိၢ်ကၠံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ တကးဒံးဘၣ် ပအိၣ်ဒီးဖိမုၣ်လၢဒ့န့ၢ်ပှၤတၢ်လၢတဂီၤညါအံၤမ့ၢ်ဂ့ၤ, ကစၢ်ဖိမုၣ်လၢဖီၣ်န့ၢ်ပှၤစဲးဖီကဟၣ်, ဒ်န့ၣ်အသိး ပအိၣ်ဒီးကစၢ်ဖိသ့ၣ်တဖၣ်လၢမၤသကိးတၢ် လၢတၢ်ဒိတၢ်ဂီၤမ့ၢ်ဂ့ၤ တၢ်စံးထီၣ်ပတြၢၤကစၢ်ယွၤမ့ၢ်ဂ့ၤ, လီၤဆီဒၣ်တၢ်တၢ်ခုကယာ်အကၠိဖိကိးဂၤဒဲး ဒီးပဆၢဂ့ၤဘၣ်အကၠိခိၣ် လၢမ့ၢ်သရၣ်မုၣ်စ့ဒိၣ်စ့ၢ်ကီး ခဲအံၤတၢ်က့ၤဟး လၢသဝီနကဆှၢအီၤ ဆၢဂ့ၤဘၣ်ဟံၣ်ဖိဃီဖိဒီးအဖိမုၣ်ဖိခံဂၤ ဒီးဝၤသးဘိလၢတၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤပစံးဘျုးနၤဒိၣ်မး လၢပအိၣ်ဒီးအခွဲး လၢပနၢ်ဟူဘၣ်ကစၢ်ကလုၢ်ကထါရှဲရှဲလဲၣ်လဲၣ်, ပအိၣ်ဒီးတၢ်အခွဲးလၢပကဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤအဃိတၢ်ဘျုးဒိၣ်မးန့ၣ်လီၤ. နဆှၢကဒီးပှၤတုၤဃီၤကဒီးလၢမုၢ်ယဲၢ်နံၤ လၢတနွံညါအံၤအတီၢ်ပူၤအဃိ, မ့ၢ်ဒၣ်တၢ်စံးဘျုးက့ၤနၤတခီတၢၢ်လီၤ. ကစၢ်ဧၢ, ဒီးတနံၤညါအံၤ ပအိၣ်ဒီးကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်ကအိၣ်ဝဲဒၣ်လီၤ. ဆိၣ်ဂ့ၤဘၣ် ကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢတနံၤညါအံၤကိးဒံနီၢ်ဂၤဒဲး, ဃုာ်ဒီးဒူၣ်ဖိထၢဖိလၢချုးန့ၢ်တၢ်စံးဘျုးစံးဖှိၣ်သ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပသးခုဒိၣ်မး လၢန့ၢ်ပှၤတၢ်အခွဲး ပကွၢ်လီၤလၢသရိာ်စိမိၤပူၤ, ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်သကိးဘါသကိးတၢ် လၢ Facebook live stream လၢ YouTube သ့ၣ်တဖၣ် လၢ Zoom meeting အပူၤသ့ၣ်တဖၣ်အဃိ, ပသးခုလီၤ. ကစၢ်သးဘိယွၤဧၢ, နကလုၢ်ကထါစံးဝဲဒၣ် ထဲခံဂၤသၢဂၤမ့ၢ်ပာ်ဖှိၣ်အသးလၢယမံၤန့ၣ်, ယအိၣ်လၢအသိးအဃိန့ၣ် ကစၢ်ဧၢ, တနံၤညါအံၤပတၢ်ပာ်ဖှိၣ်ထီၣ်ပသး သုတမ့ၢ်တၢ်ဖျါထဲနီၣ်ဂံၢ်နီၣ်ဒွးဒီး သုတမ့ၢ်တၢ်ဖျါလၢခိဒီး သုတမ့ၢ်စ့ၢ်ကီးတၢ်မၤဝံၤတၢ်အမံၤတဂ့ၤအဂီၢ်, ပျဲနသးစီဆှံဘိၣ်ဘံပဝဲသ့ၣ်တဖၣ်, ဒီးတနံၤညါအံၤတၢ်ထုကဖၣ် သုတမ့ၢ်တၢ်ဃ့လၢပတၢ်သးလီတဂ့ၤ, ကမ့ၢ်ဝဲဒၣ် တၢ်မ့ၢ်တၢ်နီၢ်နီၢ်လၢကစၢ်ယွၤဆၢထံၣ်ပှၤအသိး, ဒီးအဒိၣ်ကတၢၢ် ယွၤပကစၢ်ဧၢ, တနံၤညါအံၤတၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲ လၢအမ့ၢ်ဝဲဒၣ် တၢ်ပာ်ထီၣ်ထီသးမ့ၢ်ဂ့ၤ, တၢ်ပာ်ကဖၢလၢသးမ့ၢ်ဂ့ၤ, တၢ်သူၣ်က့ၣ်သးကါမ့ၢ်ဂ့ၤ, တၢ်ကၢၣ်တၢ်ကျူမ့ၢ်ဂ့ၤ, ဒ်န့ၣ်အသိး တၢ်လၢအတြီကစၢ်တၢ်ဆိၣ်ဂ့ၤလၢပဝဲကဒဲကဒဲတဂၤဘၣ်တဂၤ ဘၢၣ်စၢၤမ့ၢ်အိၣ် ဒ်န့ၣ်အသိး ကစၢ်ဧၢ, တၢ်နာ်လၢကစၢ်ယွၤဆၢထံၣ်အီၤ, ကစၢ်မ့ၢ်တထံၣ်လၢပပူၤဒီး တနံၤညါအံၤပဟ့ၣ်နီၢ်ခိနီၢ်ကစၢ်ခဲလၢာ်လၢကစၢ်ယွၤကမၤမျးကယၤပှဲၤပှဲၤ, ဒီးတၢ်ဃ့သကွံာ်ညါတနံၤညါအံၤ ကမ့ၢ်ဝဲဒၣ် ယွၤအသးမုၢ်စီဆှံလၢကစၢ်ပၢန့ၢ်အီၤလၢပပူၤအံၤ ကဃ့န့ၢ်တၢ်, ဒီးကစၢ်ဧၢ, ကမ့ၢ်တၢ်လုၢ်နၢမူစီဆှံအဂီၢ်မၤစၢၤဘၣ်န့ၣ်တက့ၢ်. ပထံၣ်ဘၣ်ဝဲဒၣ် ပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢပသိးပကျါ, ဒ်မ့ၢ်ဒၣ်ပညါတဘိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, အဝဲအိၣ်မူဆူၣ်ဒ်န့ၣ် အလီၢ်ဆ့ၣ်နီၤတလီၢ်ဟိနီတဘျီဘၣ်, ဒီးပထံၣ်ဘၣ်အီၤကိးမုၢ်ဂီၤဒဲး, တၢ်ဆူးတၢ်ဆါတဆံးတက့ၢ်ဒ်မၤတံာ်တာ်အီၤကစီဒီ, ဘၣ်ဆၣ်မၤယံာ်အီၤဒီးကစၢ်ယွၤတန့ၢ်ဘၣ်အဃိန့ၣ် တၢ်ဘျုးလီၤ. ကစၢ်သးကဲထီၣ်ဒိၣ်ထီၣ်ထီဒိၣ်မးဆိၣ်ဂ့ၤအီၤ, ဃုာ်ဒီးဟံၣ်ဖိဃီဖိတကးဒံးဘၣ် ပထံၣ်ဘၣ်ဖုစတဲလးပၢ် ကိးမုၢ်ဂီၤဒဲးလၢတၢ်ဘူၣ်တၢ်ဘါလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိး ပအိၣ်စ့ၢ်ကီးဒီးပတံၤဟၣ်ဒြဲၣ်ထုကဖၣ် ကစၢ်သးဘိးဘါထုကဖၣ်လီၤ. အဝဲတဘျီခါပဘါထုကဖၣ်ဘူးလၢအဂီၢ် လၢလ့ၣ်တံၢ်အီၤ ဒီးအစံၣ်ဒၢကိးသ့ၣ်တဖၣ်, ဒီးပမ့ၢ်စံးလၢအဖုၣ်န့ၣ် ကဘၣ်လဲၤပျးသးလၢန့ၣ်ပဒီး ဘၣ်ဆၣ်အဝဲတလဲၤပျးလၢၤဘၣ်. အဝဲဒၣ်အိၣ်က့ၤလၢကစၢ်ယွၤအတၢ်မၤဘျါက့ၤခီဖျိတၢ်ထုကဖၣ်လီၤ. ဒီးပထံၣ်ဘၣ်ကိးမုၢ်ဂီၤဒဲးဘါသကိးတၢ်ဒီးပှၤ တကးဒံးဘၣ်ပအိၣ်စ့ၢ်ကီးဒီးညါမိၢ်လၢသးပှၢ်လံ ကစၢ်သးဘိးအိၣ်စ့ၢ်ကီးဒီးသွံၣ်ထီၣ်တၢ်ဆူးတၢ်ဆါ, ပထံၣ်ဘၣ်စ့ၢ်ကီးဝဲဒၣ် မၤပူၤပူၤအမိၢ်လၢသးပှၢ်ဆၢကတီၢ်နကဆိၣ်ဂ့ၤအီၤ, ဒီးဖံကျၢၢ်နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်သးဘိးအဝဲစ့ၢ်ကီးဒီးတၢ်ဂံၢ်စၢ်ဘါစၢ်ဘၣ်ကူစါအိၣ်ကသံၣ်ထီဘိနကဆိၣ်ဂ့ၤအီၤ, ဒီးတကးဒံးဘၣ် ပကွၢ်ကဒီးလၢ Zoom meeting ပူၤ ပထံၣ်ဘၣ်ဝဲဒၣ် ဖံဖံပှဲၤဖီဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ဃုာ်ဒီးဒူၣ်ဖိထၢဖိလၢအဘၣ်ထွဲဒီး ပပုၢ်ဒ့ Bradley မိၢ်မ့ၢ်ဂ့ၤ ပုၢ်ဒ့မူအဲၣ်မူမ့ၢ်ဂ့ၤ, နကဆိၣ်ဂ့ၤဘၣ်ဖံပှဲၤဖီဒီးဒူၣ်ဖိထၢဖိလီၤဆီဒၣ်တၢ် အဝဲလၢ cholesterol တၢ်ဆူးတၢ်ဆါ ကစၢ်ကမၤဘျါက့ၤဃုာ်ဒီးပဖံဖံ ဘါထုကဖၣ်စ့ၢ်ကီးလၢဖုကစၢ်သးဘိ ပညါသ့ၣ်ဖီ ဘါထုကဖၣ်လၢအဂီၢ် နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒီးဒူၣ်ဖိထၢဖိလၢဘၣ်ထွဲဒီးအီၤတကးဒံးဘၣ် ပအိၣ်စ့ၢ်ကီးဒီးပညါလၢာ်သီကိးမုၢ်ဂီၤဒဲး ပထံၣ်ဘၣ်လၢအဝဲဒ်မ့ၢ်ပှၤလၢအအးလီၤသးလၢကစၢ်ယွၤမျးကယၤ ပှဲၤပှဲၤလၢကစၢ်ယွၤကမၤတၢ် နကဆိၣ်ဂ့ၤအပျိၢ်ဆါကွဲဆါတခါအံၤ ကစၢ်ကမၤဘျါက့ၤ, ပဒီးဖံဖံစ့လိာ်ဘါထုကဖၣ်လၢအဂီၢ်လီၤ. သးပှၢ်လံ 80 ဘျဲၣ်လံ ဘၣ်ဆၣ်တၢ်ရ့လိာ်သးဒီးကစၢ်ယွၤအိၣ်သံကစဲးထီဘိအဃိ ပသးခု ဆိၣ်ဂ့ၤဘၣ်ဖိမုၣ်လၢအိၣ်ဘူးဒီးအီၤ အံးထွဲကွၢ်ထွဲ ဆိၣ်ဂ့ၤဘၣ်စ့ၢ်ကီးတံၤဒီ ဒီးဒူၣ်ဖိထၢဖိ လီၤဆီဒၣ်တၢ် ဖိမုၣ်ဖိခွါလၢထံလီၢ်ကီၢ် ထံဂၤကီၢ်ဂၤဃုာ်ဒီး မံပှၢ်ပိာ်မုၣ် ဆၢဂ့ၤအီၤလၢတၢ်ထုကဖၣ်လီၤ. ပအိၣ်စ့ၢ်ကီးဒီး ပဖံအ့ၣ်ဒရူမိ ကစၢ်သးဘိးဘၣ်ထုကဖၣ်လီၤ. ပညါမ့ၢ်ပှၤတဂၤလၢအဲၣ်ဘူၣ်ထူဘါယွၤ အဲၣ်မၤလိကစၢ်အကလုၢ်ကထါတကးဒံးဘၣ် အဖုဒီးဖံခံဂၤလၢာ်အံၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးကထံၣ်ဘၣ်အဖိသ့ၣ်တဖၣ် အဖိအလံၤသ့ၣ်တဖၣ် အလံၤလဲၤတၢ်လၢတၢ်မ့ၢ်တၢ်တီ ဒီးနကဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးဘိယွၤဆိၣ်ဂ့ၤဘၣ်စ့ၢ်ကီးဒံးပအိၣ်ဒီးဖံဖံလီၤအဲၣ်ထူ ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဖုအီၤဖံအီၤခံဂၤလၢာ်ကအိၣ်ဆူၣ်ချ့တကးဒံးဘၣ် ပဆၢဂ့ၤဘၣ်စ့ၢ်ကီးဖံဘဲ ပဆၢဂ့ၤအီၤလၢတၢ်ထုကဖၣ်လီၤ. မဲာ်ချံဒုတထံၣ်တၢ်ဘၣ် ဘၣ်ဆၣ်ကစၢ်ဖိသ့ၣ်တဖၣ် တၢ်အံးထွဲကွၢ်ထွဲအဃိ အဝဲပထံၣ်ဘၣ်လၢသးခုဘၣ် ဒီးကစၢ်နကဆိၣ်ဂ့ၤအီၤ ဒ်န့ၣ်အသိး ကစၢ်ပအိၣ်စ့ၢ်ကီးဖံသီထူ ဘါထုကဖၣ်လၢအဂီၢ်လီၤ. ပှဲၤပှဲၤဘါအိၣ်ဆူၣ်ချ့ ဘၣ်ဘျုးဘၣ်ဆိၣ်ဂ့ၤလၢနၤတကးဒံးဘၣ် ယွၤပကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပအိၣ်ဒီးဖုပီဒီးဖံအ့စံ အဝဲသ့ၣ်ဒ်ကအိၣ်ဒီးတၢ်လဲၤတၢ်က့ၤ အဃိကစၢ်ပတထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤ ဘၣ်ဆၣ်ပဆၢဂ့ၤအီၤ မ့ၢ်ပှၤလၢအဲၣ်ဒၣ်သးခုကစီၣ် မ့ၢ်ပှၤသ့ၣ်တဖၣ်လၢ အဲၣ်ဝဲဒၣ်တၢ်ကူၣ်ဘၣ်ကူၣ်သ့ နကဆိၣ်ဂ့ၤဖုဖံခံဂၤလၢာ်ကအိၣ်ဆူၣ်ချ့ နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ယွၤပကစၢ်ဧၢ ပဆၢပတံၤတၢ်မျၢ်ထူစီ နကဟ့ၣ်အီၤတၢ်ဂံၢ်တၢ်ဘါ ကိးမုၢ်ဂီၤဒဲး ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤတကးဒံးဘၣ် ပအိၣ်ဒီးပသရၣ်မုၣ်ဘျုးဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ ဒီးပ Jasper ဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ ဘါထုကဖၣ်ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဘၣ်ပဒီပုၢ်ဝဲၢ်အဲၣ်တၢ်မုာ်အမိၢ်လၢသးပှၢ်ဆၢကတီၢ် မၤနိမံၤပှၢ်ပိာ်ခွါ မံၤပှၢ်ပိာ်မုၣ်ဃုာ်ဒီးအပၢ်လၢသးပှၢ်ဆၢကတီၢ် မၤထူဖီဒိၣ်အပၢ်လၢအနၢ်ကလံၤထီၣ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤ ယွၤပကစၢ်ဧၢ ပအိၣ်စ့ၢ်ကီးဒီး သုးက့သးပှၢ်သ့ၣ်တဖၣ် လီၤဆီဒၣ်တၢ်ဖံ အ့ဖြ့ၣ်မိၢ် ပထံၣ်ဘၣ်ဒူၣ်ဖိထၢဖိဘါသကိးတၢ်ဒီးပှၤန့ၣ်လီၤ. နကဆိၣ်ဂ့ၤဘၣ်ဖံအ့ဖြ့ၣ်မိၢ် ကအိၣ်ဆူၣ်ချ့ ဘၣ်ဘျုးဘၣ်ဆိၣ်ဂ့ၤလၢနၤတကးဒံးဘၣ် ယွၤပကစၢ်သးဘိ ပထံၣ်ဘၣ်စ့ၢ်ကီး အန့ၣ်နီၢ်လူဘါသကိးတၢ်ဒီးပှၤကိးမုၢ်ဂီၤလီၤ. ကစၢ်သးဘိယွၤဆိၣ်ဂ့ၤအီၤ လီၤဆီဒၣ်တၢ်ဖံသးပှၢ်လၢအမ့ၢ်ဖံဒူ ကစၢ်အဘျုးဖှိၣ်အဃိအိၣ်ဆူၣ်ချ့ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့တကးဒံးဘၣ် အန့ၣ်နကဆိၣ်ဂ့ၤအီၤ နကဟ့ၣ်အီၤတၢ်အိၣ်ဆူၣ်ချ့လၢတၢ်ဖံးတၢ်မၤအဒိၣ်ကတၢၢ် လဲၤတၢ်ဒီးနဲၣ်အီၤကျဲဒီးဒီတဒၢအီၤကဘၣ်ဆိၣ်ဂ့ၤလၢနၤလၢတၢ်ဖံးတၢ်မၤတၢ်ကူၣ်ထီၣ်ဖးလီၤခဲလၢာ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖံဖရံ ပထံၣ်ဘါသကိးတၢ်ဒီးပှၤလီၤ. ဆိၣ်ဂ့ၤအီၤ ဒ်န့ၣ်အသိးဖံဖံခါရံၣ်ဖိ နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ မ့ၢ်ဖံတဂၤလၢသးဖှံထီဘိ ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးဖံဆၣ်လၢဘါသကိးတၢ်ဒီးပှၤ ဖံမဲ ပထံၣ်ဘၣ်ဘါသကိးတၢ်ဒီးပှၤ ဖံဖံမိၢ်ဒိၣ် ဘါသကိးတၢ်ဒီးပှၤတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဖံလူဝ့ၡ်ဒီးဒူၣ်ဖိထၢဖိသ့ၣ်တဖၣ် အန့ၣ် ဘါထုကဖၣ်စ့ၢ်ကီးလၢဖံခရံမ့ၢ်ဒီးဖံရ့ခၣ်သ့ၣ်တဖၣ် နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီးဖုမၤမၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဖု Isaac လၢအိၣ်လၢလီၢ်မံခိၣ် ဘါထုကဖၣ်လၢကလံၤတၢ်မၤတံာ်တာ်အီၤအဃိ တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်အမဲာ်ညါလၢဘူၣ်သကိးဘါသကိးတၢ်ဒီးပှၤ ပထံၣ်ဘၣ်ဖံဖံထူဂ့ၤဒီးဒူၣ်ဖိထၢဖိဆိၣ်ဂ့ၤအီၤ 87 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဖု Reverend စီၤဘီ ဘါသကိးတၢ်ဒီးပှၤကိးမုၢ်ဂီၤလီၤ အိၣ်ဒီးကလံၤတၢ်ဂံၢ်စၢ်ဘါစၢ် ကစၢ်သးဘၣ်စၢ်မ့ၢ်ပှၤတဂၤလၢထီဘိအိၣ်လၢကစၢ်အမဲာ်ညါလီၤ 80 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ပစံးဘျုးနၤဒိၣ်မးလၢပညါဖီဘျုးသုးမိၢ် ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤလၢအဝဲကစၢ်ဧၢ မၤကလဲၤ ဒီးဘ့ၣ်လီၤဘၣ်က့ၤဝဲဒၣ် ပာ်ဂ့ၤဂ့ၤဘၣ်ဘၣ်အဃိ ပဆၢလၢကလံၤလၢအိၣ်ဒီးအခ့အမ့ၢ်ဒၣ် ကစၢ်ယွၤမၤသီက့ၤအီၤဒီးပှဲၤဂံၢ်ပှဲၤဘါ ဒီးအိၣ်ဆူၣ်ချ့သးခုဘၣ် လၢကစၢ်ယွၤအတၢ်ဆိၣ်ဂ့ၤအဃိန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မးလၢပအိၣ်ဒီးကစၢ်ဖိမုၣ်ဖိခွါကျါ ပဖံလၢအမ့ၢ်ဒၣ်ပဖံမုၢ်ထူ အဝဲဒၣ်အမါကတနံၤ ကွဲးထုးထီၣ်ဝဲဒၣ် အသဒံအပူၤလၢၢ်ဖးဒိၣ်တဖျၢၣ် ဝံၤဝဲဒၣ်ဂ့ၤဂ့ၤဘၣ်ဘၣ်အဃိ ပစံးဘျုးနၤဒိၣ်မးန့ၣ်လီၤ. ဆိၣ်ဂ့ၤအီၤဒ်န့ၣ်အသိး ပုၢ်ဒ့မုၣ်နီၢ်ကီလးလၢအမ့ၢ်ဝဲဒၣ် ညါစၢ်ကပြုၢ်မိၢ်အဖိမုၣ်စ့ၢ်ကီး ကစၢ်သးဘိယွၤဧၢ, မၤကတနံၤ အဝဲဒၣ် ခီဖျိလၢအနုၢ်ထံ အဖံအိၣ်အဃိန့ၣ် ဘၣ်ကွဲးဝဲဒၣ် ဒီးအဖိအိၣ်ဒံးဒၣ် 3 လါလီၤ. နကဆိၣ်ဂ့ၤအီၤ ကွဲးသးဝံၤဂ့ၤဂ့ၤဘၣ်ဘၣ်အဃိန့ၣ် က စံးဘျုးနၤဒိၣ်မးလီၤ. ကစၢ်သးဘိယွၤဧၢ, ဒ်န့ၣ်အသိး ပစံးဘျုးကစၢ်ယွၤဒိၣ်မးလၢတနံၤညါအံၤ ကစၢ်ယွၤဟ့ၣ်ပှၤအခွဲး လၢပအိၣ်ဒီးပှၤမၤသကိးတၢ်သ့ၣ်တဖၣ်လၢဘူၣ်သကိးဘါသကိးတၢ် ပနၢ်ဟူကစၢ်အကလုၢ်ကထါတကးဒံးဘၣ် ပအိၣ်စ့ၢ်ကီးဒီးတၢ်ခွဲးတၢ်ယာ် လၢပကဃ့သကွံာ်ညါထီၣ်တၢ်ဒီးစံးဘျုးနၤဒီးဒိးပၢဒိးဆှၢအါတၢ်ခဲလၢာ်ဆူနၤလီၤ. တၢ်ကဟုကယာ်ကၠိဖိကိးဒံနီၢ်ဂၤဒဲး ဒီတဒၢအီၤလၢအကျါတနီၤအိၣ်ဒီးလံာ်ဘၢၣ်နၢ်တၢ်ဆူးတၢ်ဆါ နကဆိၣ်ဂ့ၤအီၤ ဒီးတနံၤညါအံၤ ကၠိကက့ၤထီၣ်လီၤ. ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးလၢတၢ်မၤလိတၢ်လၢကီၢ်ပယီၤထးခီကၠိ, နကဆိၣ်ဂ့ၤကီၢ်ပယီၤထးခီကၠိတဖျၢၣ်အံၤစ့ၢ်ကီး မ့ၢ်ဒၣ်ပှၤလၢအဆီလီၤအသးလၢကစၢ်အဖီခိၣ်အဃိန့ၣ် လဲၤတၢ်ဒီးတနံၤညါအံၤ အဝဲသ့ၣ်တၢ်ဖံးတၢ်မၤခဲလၢာ် ကျိၣ်စ့သရၣ်သရၣ်မုၣ် လၢသိၣ်လိတၢ်အဃုာ်ဒီး ကၠိဖိလၢထီၣ်ကၠိသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးဖုဖိကစၢၢ်ပၤ နကဟ့ၣ်အီၤတၢ်ဂံၢ်တၢ်ဘါ, အိၣ်ဒီးဆံးကဲအံၤတၢ်ဆူးတၢ်ဆါလီၤ. ဒီပုၢ်ဝဲၢ်လၢအိၣ်ဒီးဆံးကဲအံၤတၢ်ဆူးတၢ်ဆါသ့ၣ်တဖၣ် အိၣ်ဝဲဒၣ်စ့ၢ်ကီးပတံၤသရၣ်သးဒံး, ဒ်န့ၣ်အသိးကစၢ်သးဘိယွၤဧၢ, ပဘါထုကဖၣ်လၢဖုန့ၢ်တၢ်ဂ့ၤအဖု အဝဲစ့ၢ်ကီးအိၣ်ဒီးဆံးကဲအံၤတၢ်ဆူးတၢ်ဆါ, ဒီးတကးဒံးဘၣ် ကစၢ်ပအိၣ်စ့ၢ်ကီးဒီး ပဖိဒိၣ်ခွါပှၤလုာ်ကွံာ် လၢအမ့ၢ်ဒၣ်ညါန့ၣ်သီမိၢ် အဖါတံၢ် အဝဲဒၣ်စ့ၢ်ကီးအိၣ်ဒီးဆံးကဲအံၤတၢ်ဆူးတၢ်ဆါ 80 ဘျဲၣ်လံပှၤတကွဲးလီၤဘၣ်, တံၤန့ၣ်ရူအိၣ်ဒီးဆံးကဲအံၤတၢ်ဆူးတၢ်ဆါ, ဘါထုကဖၣ်လၢနကဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါလၢအမၤတံာ်တာ်အဝဲသ့ၣ်တဖၣ်အံၤခဲလၢာ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ, တကးဒံးဘၣ် ပဆၢဂ့ၤဘၣ်စ့ၢ်ကီးအဖုဖိကစၢၢ်ပၤလီၤ. အဝဲဒၣ်အိၣ်ဒီးဂီၤကလံၤတၢ်ဆူးတၢ်ဆါလၢမၤတံာ်တာ်အီၤ, ပအိၣ်စ့ၢ်ကီးဒီး ပ ဖံဆါလီၤ. ဘါထုကဖၣ်လၢဖံဆါလီၤ 94 နံၣ်, ကစၢ်ဧၢ ပနၢ်ဟူဘၣ်ဟဲဒီးဟ့ၣ်ဂံၢ်ဘါကဲဒံးတၢ်ဆိၣ်ဂ့ၤလီၤ. အပုၢ်ဒ့မုၣ်လၢအမ့ၢ်ဖံဖီ, ကစၢ်အဘျုးဖှိၣ်ဝဲဒၣ်ကွဲးဘၣ်အသးဝံၤအဂ့ၤဂ့ၤဘၣ်ဘၣ်အဃိ ပစံးဘျုးကစၢ်ယွၤ ပူၤလီၢ်ပူၤလဲခဲလၢာ်ကဘၣ်လီၤဘၣ်စးအသး, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး အဖံမ့ၢ်ရံလၢအမ့ၢ်ပတံၤသရၣ်စီၤဝါအမါ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ လၢသးပှၢ်ဆၢကတီၢ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ် ကစၢ်ကမၤဘျါက့ၤ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီး ပဖံမုၢ်ကၠိၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ 80 ဘျဲၣ်လံအဃိ ကစၢ်အဝဲအိၣ်ဒီးကလံၤတၢ်ဂံၢ်စၢ်ဘါစၢ်စ့ၢ်ကီးမၤဘျါက့ၤ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးဖုဖိ ပဘါထုကဖၣ်စ့ၢ်ကီးလၢကစၢ်ဖုသးရ့ၣ်ဘီပၤ, နကဟ့ၣ်အီၤတၢ်ဂံၢ်တၢ်ဘါနံၣ် 90 လံ ကစၢ်သးဘိ အဝဲဒၣ်မ့ၢ်အဂံၢ်အဘါအိၣ်ဒ်တလီၤတူာ်လီၤကာ်နီတဘျီတၢ်ရ့ဒီးကစၢ်မ့ၢ်ပှၤတဂၤလၢအဲၣ်ဘူၣ်ထုဘါယွၤဆိၣ်ဂ့ၤအီၤ, ဆိၣ်ဂ့ၤဘၣ်ဖုကဘၣ်ဘျုးဘၣ်ဆိၣ်နၤလီၤဆီဒၣ်တၢ်, ဘါထုကဖၣ်စ့ၢ်ကီးလၢအဖိခွါ ပုၢ်ဒ့ခွါန့ၢ်ကီၢ်ဟဲအမါလၢကစၢ်သးဘိဖိမုၣ်တဂၤအံၤအိၣ်ဒီးတၢ်ထီၣ်တၢ်ဆူးတၢ်ဆါမၤတံာ်တာ်တဘျီဘျီအဃိ ကစၢ်ကမၤဘျါက့ၤခဲလၢာ်ခဲဆ့, ဒ်န့ၣ်အသိးကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး အန့ၣ်မုၢ်မုၢ် ဘါသကိးတၢ်ဒီးပှၤကိးမုၢ်ဂီၤလီၤ ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ, အန့ၣ်မ့ၢ်ရံ နကဆိၣ်ဂ့ၤအီၤ 80 ဘျဲၣ်လံ ကစၢ်သးဘိယွၤဆိၣ်ဂ့ၤအီၤတကးဒံးဘၣ်, ပအိၣ်စ့ၢ်ကီးဒီးပညါသရၣ်မုၣ်အ့ဆိ ဘါသကိးတၢ်ဒီးပှၤကိးမုၢ်ဂီၤလီၤ လီၤဆီဒၣ်တၢ်လၢအဝဲသ့ၣ်အဟံၣ်န့ၣ် ပအိၣ်ဒီးဖုသရၣ်မၤကူး 89 လံ နကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်ဃုာ်ဒီးဖံဖီဘီရှဲ 80 ဘျဲၣ်လံ နကဆိၣ်ဂ့ၤအီၤ, တကးဒံးဘၣ် ယွၤပကစၢ်ဧၢ ပဆၢဂ့ၤလၢသးပှၢ်ဆၢကတီၢ်ကဘၣ်ဆိၣ်ဂ့ၤလၢနၤ, ဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးညါမုၢ်မုၢ် ဘါသကိးတၢ်ဒီးပှၤကိးမုၢ်ဂီၤလီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ကဘၣ်ဘျုးဘၣ်ဆိၣ်လၢနၤ ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ်, ပဆၢဂ့ၤဘၣ်စ့ၢ်ကီးညါအဲၣ်ထံကီၢ်ဘိပထံၣ်ဘၣ်ကိးမုၢ်ဂီၤလၢတၢ်ဘူၣ်တၢ်ဘါလီၤလီၤ အိၣ်ဒီး သွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်အီၤဒၣ်က့ၤ အဝဲမ့ၢ်ပှၤလၢအးလီၤသးလၢကစၢ်အစုပူၤခဲလၢာ် ဆိၣ်ဂ့ၤအီၤ ဒီးတၢ်ဖံးတၢ်မၤလၢဖံးမၤခဲလၢာ်, ဘါထုကဖၣ်တံၤတဝါလံပၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, အဝဲဒၣ်အိၣ်ဒီးတၢ်သူၣ်သူၣ်သးသူၣ်တခါအံၤ ကစၢ်ကမၤဘျါက့ၤဒ်နကလုၢ်ကထါစံးဝဲအသိး ယဟ့ၣ်လီၤသုလၢတၢ်သးသူၣ်တမ့ၢ်ဘၣ်, ဟ့ၣ်လီၤသုလၢတၢ်စိတၢ်ကမီၤ တၢ်အဲၣ်တၢ်ကွံဒီးတၢ်ဂၢၢ်တၢ်ကျၢၤအသိးအဖု နကဆိၣ်ဂ့ၤအီၤ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပပုၢ်ဒ့မုၣ်ပိာ်တ့တိာ် အဖုဖံသ့ၣ်တဖၣ်လီၤ. ဖုဖံသ့ၣ်တဖၣ်သးပှၢ် 80 ဘျဲၣ်ကိးဂၤဒဲး ဒီပုၢ်ဝဲၢ်သ့ၣ်တဖၣ်အိၣ်ကစၢ်အဘျုးဖှိၣ်အိၣ်ဆူၣ်အိၣ်ချ့, အိၣ်လီၤသးပှၢ်ဒီးအနၢ်ကလံၤထီၣ်တနၢ်ဟူတၢ်ဂ့ၤတခါလီၤ. အဃိကစၢ်နကဆိၣ်ဂ့ၤဘၣ် ဖုဖံသ့ၣ်တဖၣ်အံၤကိးဂၤဒဲးန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ် ပိာ်တ့တိာ်အမိၢ်လၢအိၣ်ဒီးအသူၣ်ဃ့ထီဘၣ်အူကသံၣ် ကစၢ်ကမၤဘျါက့ၤတၢ်ဆူးတၢ်ဆါ, ညါဖီဘျုးသ့မိၢ်အမိၢ် 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါအဖံ တၢ်ဂံၢ်တၢ်ဘါလၢလိၣ်ဒီးဆိၣ်ဂ့ၤအီၤ အဝဲဒ်မ့ၢ်ပှၤတဂၤလၢကစၢ်ဆိၣ်ဂ့ၤအီၤဖီတၢ်တ့ၢ်တၢ်ကဲဒံးတဘျီတခီၣ် နကဟ့ၣ်အီၤတၢ်ဂံၢ်တၢ်ဘါ, ဒီးအိၣ်ဒီးလဲၤဃုာ်တၢ်ဒီးပၢဆှၢအီၤန့ၣ်တက့ၢ်. ကစၢ်ဧၢ ပအိၣ်ဒီးကဲဒိၣ်အမိၢ်လၢသးပှၢ်ဆၢကတီၢ်လၢအအိၣ်ဒီးမဲာ်ချံတၢ်ဂံၢ်စၢ်ဘါစၢ်, ဒ်န့ၣ်အသိးဘါထုကဖၣ်စ့ၢ်ကီးလၢပအိၣ်ဒီးပၢ်ဖိလ့အပၢ် လၢသးပှၢ်ဆၢကတီၢ်လံ အဝဲအိၣ်ဒီးနၢ်ကလံၤထီၣ် မ့မ့ၢ်ကစၢ်ဒုးအိၣ်ဆူၣ်အိၣ်ချ့လီၤ. ပဆၢဂ့ၤဆၢဝါဘၣ်ပဖိပၢ်လၢသးပှၢ်ဆၢကတီၢ်ဃုာ်ဒီး ဘါထုကဖၣ်လၢတၢကလုၢ်ထူဖံလၢသးပှၢ်ဆၢကတီၢ်ဆိၣ်ဂ့ၤအီၤ အိၣ်ဒီးစုခုၣ်ခီၣ်ခုၣ်, ပဆၢဘၣ်အတံၤလူၤမီၢ် နကဟ့ၣ်အီၤတၢ်ဂံၢ်တၢ်ဘါ အဝဲအိၣ်ဒီးခိၣ်ခီၣ်လ့ၢ်ခိၣ်ဆါ, အိၣ်စ့ၢ်ကီးဒီးခိၣ်သးဃံဆါတခါအံၤ ကစၢ်နကမၤဘျါက့ၤ ဆိၣ်ဂ့ၤဘၣ်ပတံၤယူၢ်န့ၣ်အဖီပၢ် နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ်, အိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်, ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးအဖံဆၢအိၣ်ဖီမိၢ်, ဘါထုကဖၣ်လၢဂီၤလီၤ. ဆိၣ်ဂ့ၤအီၤတကးဒံးဘၣ်ကတံၢ် မ့ၢ်ကစၢ်ထံခ့ၣ်ဆံးပာ် အဝဲဒၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ မ့ၢ်အိၣ်ကိးအကပၤမး ဘါထုကဖၣ်လၢကစၢ်ကမၤဘျါက့ၤအီၤ ဆိၣ်ဂ့ၤအီၤ ကမံၤမူသးပှၢ် နကဆိၣ်ဂ့ၤအီၤ ပထံၣ်ဒ်လဲၣ်ထီၣ်က့ၤလီၤဘီ လိၣ်တၢ်ဂံၢ်တၢ်ဘါလီၤ. ဆိပာ်ညါမီၢ်ပှဲၤမုၣ် ကစၢ်ဘျုးဟးထီၣ်က့ၤလီၤန့ၢ်လံ ဘၣ်ဆၣ်သးပှၢ် ဖုဖံခံဂၤလၢနကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီး ဖဲအမူမိၢ် နကဟ့ၣ်အီၤတၢ်ဂံၢ်တၢ်ဘါ တကးစၢ်အခုၣ်အမိၢ် နကဆိၣ်ဂ့ၤအီၤ ဒ်န့ၣ်အသိးသရၣ်ကန့ၢ်လံာ်စ့ အမိၢ်ဘါသကိးတၢ်ဒီးပှၤကိးမုၢ် နကဆိၣ်ဂ့ၤအီၤဃုာ်ဒီး ပအိၣ်ဒီးသရၣ်ဆါအမိၢ်သးပှၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးသူၣ်က့သးပှၢ်သ့ၣ်တဖၣ် ကစၢ်သးဝဲနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးမၤမုၢ်ဆ့မုၢ်ပှၢ်ပိာ်မုၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ပတံၤသကိးပထူကစၢ်ဘျုးကိးစံးလီၤဘၣ်တၢ်ဆါဟံၣ်ဂ့ၤဘၣ်လံ ဘၣ်ဆၣ်လိၣ်တၢ်ဂံၢ်တၢ်ဘါ နကဆိၣ်ဂ့ၤအီၤ ဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် ညါဘဲ နကဘါထုကဖၣ်လၢအဂီၢ်လီၤ. အက့ၤကတီၤသးဒီးဘၣ်အူကသံၣ်အဃိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ လီၤဆီအဖိမုၣ်ဖိစုစု အဝဲဒၣ် ကစၢ်မ့ၢ်အိၣ်တၢ်ဆူးတၢ်ဆါမၤတံာ်တာ်လၢမ့ၢ်စံးဆၢသွံၣ်ဆၢ ဒီးတကးတၢ်ဆူးတၢ်ဆါအါမံၤမၤတံာ်တာ်အီၤစ့ၢ်ကီး ဘါထုကဖၣ်လၢကစၢ်ဧၢ နကဟ့ၣ်အီၤတၢ်ဂံၢ်တၢ်ဘါအဒိၣ်ကတၢၢ်ဒီး အဝဲဒၣ်ကဘၣ်ကတီၤစ့ၢ်ကီးတၢ်အီၣ်တၢ်အီသ့ၣ်တဖၣ်အဃိဆိၣ်ဂ့ၤအီၤ ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးတကးဒံးဘၣ် ပဆၢဘၣ်ထံသရၣ်ဒိၣ်ဖိလ့ၣ်ဒီးမၤသးဘိ နကဆိၣ်ဂ့ၤအီၤ သရၣ်ပယၤမ့ၢ်အမိၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီး သရၣ်မုၣ်ထံမူအမိၢ်သးပှၢ် 80 ဘျဲၣ်လံ နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် ဖံဖဲထူမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤအစုကသံၣ်တဘျီတဘျီ ကစၢ်ကမၤဘျါက့ၤ ပဆၢဂ့ၤဘၣ်စ့ၢ်ကီးဒီးဖုစီၤရ့လီၤ. ကစၢ်သးဘိယွၤမ့ၢ်ဖု 80 ဘျဲၣ်လံ အဝဲမ့ၢ်ပှၤလၢအဲၣ်မၤဘူၣ်မၤတီၢ် ဒီးမ့ၢ်ပှၤတဂၤလၢ သူၣ်ခုသးခုဝဲဒၣ်လၢတၢ်ဘူၣ်တၢ်ဘါအပူၤလီၤ. ကစၢ်ဧၢ, အိၣ်ဒီးဖိမုၣ်ဖိခွါသ့ၣ်တဖၣ်လၢဘၣ်ထွဲဒီးအီၤ, နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး, လၢအိၣ်လၢအလီၢ်အဘူးလီၢ်ယံၤကိးဂၤဒဲး အဒိၣ်ကတၢၢ်အဝဲပသိၣ်ပူၤတၢ်ဆူးတၢ်ဆါအိၣ်အံၤ ကစၢ်ကမၤဘျါက့ၤအီၤခဲလၢာ်ခဲဆ့. ပဆၢဂ့ၤဘၣ်စ့ၢ်ကီးဒ် သရၣ်မုၣ်တဲမးအမိၢ်သးပှၢ်လံ 80 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးသရၣ်စၢ်စံလိအပၢ်, အိၣ်ဒီးကလံၤတၢ်မၤတံာ်တာ်အီၤ, ကလ့ၢ်တၢ်မၤတံာ်တာ်အီၤ, ဒီးအဝဲဒၣ်အိၣ်ဒီးတၢ်သူၣ်ပျံၤသးဖုးတခါန့ၣ် ကစၢ်မၤဘျါက့ၤန့ၢ်အီၤသးပှၢ်လံ နကဆိၣ်ဂ့ၤအီၤ. သရၣ်မုၣ်စံစံကၠီၤအမိၢ်ပၢ်လၢသးပှၢ်ဆၢကတီၢ် ဒ်န့ၣ်အသိး ဘါထုကဖၣ်စ့ၢ်ကီးပတံၤဘုစဲး လၢအမံၤပှၢ်ပိာ်ခွါ 80 ဘျဲၣ်လံ နကဆိၣ်ဂ့ၤအီၤ. ဒ်န့ၣ်အသိး အဲၣ်ဖိဖံ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးလၢသရၣ်ဒိၣ်ယိၤသးအဟံၣ်ပူၤဒီးပဖု လၢကစၢ်အသီဖိအဖု, အဝဲစ့ၢ်ကီးကစၢ်ဘျုးကိးစံးလီၤ တၢ်ဆါဟံၣ်ဂ့ၤဂ့ၤဘၣ်ဘၣ်လံ အဖုတကးဘၣ်အဖံစ့ၢ်ကီး နကဆိၣ်ဂ့ၤအီၤ. ဒီးပနၢ်ဟူလၢသးပှၢ်တဘျီလၢသးပ့ၤနီၣ်သးလီၤ. ဘၣ်ဆၣ်ပဆၢဂ့ၤလၢတၢ်ထုကဖၣ် ကဘၣ်ဆိၣ်ဂ့ၤလၢနၤ ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးအါန့ၢ်အါစှၤ အိၣ်လၢလီၢ်မံခိၣ်လီၤ. နကဆိၣ်ဂ့ၤအီၤခီဖျိကလံၤတၢ်မၤတံာ်တာ် ပတံၤသကိးဖးဝ့ၢ်ဖိ ဆိၣ်ဂ့ၤဘၣ်မါလၢအံးထွဲကွၢ်ထွဲအီၤန့ၣ်တက့ၢ်. ဆိၣ်ဂ့ၤဘၣ်မိၢ်တဂၤအံၤကပှဲၤအံၤပှဲၤဘါ ခီဖျိတၢ်အံးထွဲကွၢ်ထွဲဝၤဒီးတၢ်ထုကဖၣ်လၢပဘါထုကဖၣ်အဃိန့ၣ် ကစၢ်နတၢ်သးကညီၤဒီးနတၢ်စိတၢ်ကမီၤကလီၤလၢပတံၤအလိၤဒီး တၢ်ခဲလၢာ်ကဘၣ်လီၤဘၣ်စးက့ၤသး ဆိၣ်ဂ့ၤဘၣ်ဖိမုၣ်ဖိခွါလၢအံးထွဲကွၢ်ထွဲစၢၤအီၤ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး သူၣ်က့သးပှၢ်သ့ၣ်ဒီး ပတံၤလုၢ်ပှ့ၤဒိၣ်အမိၢ်သးပှၢ် နကဆိၣ်ဂ့ၤအီၤ လံာ်မုၢ်ဖိနွ့နွ့ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒီးတၢ်ဘၣ်လီၤဘၣ်စးခဲလၢာ်ကမၤအသး မၤပူပူၤအဖံ နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ် တကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီးညါစံးဘၣ်မိၢ်ဘါသကိးတၢ်ဒီးပှၤလီၤ. အဝဲအိၣ်ဒီးသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤဒ်န့ၣ်ဒီးအဒိၣ်မုၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ပဆၢဘၣ်သတးဖိမိၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ညါထံဖီလၢဘၣ်တြီသးလၢစဲး နကဆိၣ်ဂ့ၤအီၤ အဝဲမ့ၢ်ညါမဲာ်ယဲၢ်အဒိၣ်မုၢ် နကဆိၣ်ဂ့ၤအီၤ ညါမဲာ်ယဲၢ်စ့ၢ်ကီး ကစၢ်ဘျုးကိး အဝဲဘၣ်လဲၤခီဖျိတၢ်ကွဲးတၢ်ကါ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ပဘါထုကဖၣ်လၢမါထံဖီအပုၢ် ညါထံဖီအပုၢ်စ့ၢ်ကီး အိၣ်ဒီးကလံၤတၢ်မၤတံာ်တာ်အီၤတဂၤ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ညါ design ထံမိၢ် ကိးမုၢ်ဂီၤဒဲး ပထံၣ်ဘၣ်လၢတၢ်ဘူၣ်တၢ်ဘါလီၤ နကဆိၣ်ဂ့ၤအီၤ ဃုာ်ဒီးယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပသူၣ်က့သးပှၢ်သ့ၣ်အဖံအမလ့ၣ်ဖံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ အဝဲစ့ၢ်ကီးခွံဆံလံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ သရၣ်မုၣ်အဲၣ်ဖီထူ မံၤပှၢ်ပိာ်မုၣ်ပိာ်ခွါ နကဆိၣ်ဂ့ၤအီၤ ကစၢ်သးဝဲလီၤဆီဒၣ်တၢ်အတံၤ အိၣ်လၢတၢ်ဒၢဃာ်န့ၣ် ကစၢ်ဧၢ, နစိနမီၤဟူထူၣ်ဖျဲးထီၣ်က့ၤ လၢကစၢ်တၢ်သုးကျဲၤကတဲာ်ကတီၤအဃိန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်တံၤသကိးဖးလ့ မံၤပှၢ်ပိာ်မုၣ်အီၤလီၤ. ဖံအဝဲ 90 ဘျဲၣ်လံ နကဆိၣ်ဂ့ၤအီၤ ဟးတကဲဘၣ် ဘၣ်ဆၣ်ကစၢ်ပထံၣ်ဘၣ်လၢတၢ်ဘူၣ်တၢ်ဘါလၢဟံၣ်တလီၤတူာ်လီၤကာ်နီတဘျီဘၣ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပပုၢ်ဒ့မ့ၢ်ရဖိမိၢ် အဝဲဒၣ်အိၣ်ဒီးစံးဆၢသွံၣ်ဆၢဘါထုကဖၣ် ကစၢ်ကမၤဘျါက့ၤ, စံးဘၣ်စ့ၢ်ကီး ခဲလၢာ်မိၢ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးဖံဖီဂ့ၤ လၢဃိးဆံဘျဲၣ်မး ကလံၤမၤတံာ်တာ်အီၤ ဆိၣ်ဂ့ၤအီၤ ကတံာ်တာ်ကဒု, အဝဲစ့ၢ်ကီးကလံၤမၤတံာ်တာ်အီၤ ဘါထုကဖၣ်လၢအဂီၢ် နကဆိၣ်ဂ့ၤအီၤ တကးဒံးဘၣ် ပအိၣ်ဒီးထံဖိကီၢ်ဖိ နကဆိၣ်ဂ့ၤအီၤ ဒ်န့ၣ်အသိးယွၤပကစၢ်ဧၢ, ပဆၢဘၣ်ပတံၤ LY နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဒီးမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်အီၤခဲလၢာ်, ဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီးဖံခုၣ် နကဟ့ၣ်အီၤတၢ်ဂံၢ်တၢ်ဘါလၢကလံၤတၢ်မၤတံာ်တာ် ဖံဖီဒိၣ် နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်ဧၢ, ပအိၣ်စ့ၢ်ကီးဒီးအမိၢ်လၢဒ့န့ၢ်ပှၤတၢ် နကဟ့ၣ်အီၤတၢ်ဂံၢ်တၢ်ဘါ, ဒီးတကးဒံးဘၣ် ကစၢ်ပအိၣ်စ့ၢ်ကီးဒီးသူၣ်က့သးပှၢ် ဒီပုၢ်ဝဲၢ်သးမုာ်အမိၢ်မ့ၢ်ဂ့ၤ သူၣ်က့သးပှၢ်လၢအိၣ်လၢကစၢ်အမဲာ်ညါသ့ၣ်တဖၣ် ဘိၣ်ဘံအီၤလၢတၢ်ထုကဖၣ် ဘါထုကဖၣ် တမ့ၢ်လၢပဝဲသ့ၣ်တဖၣ်ပဂ့ၤအဃိဘၣ်, အဝဲသ့ၣ်တဖၣ်အံၤကဘၣ်ဆိၣ်ဂ့ၤဆိၣ်ဝါဒီးမ့ၢ်ပှၤလၢကစၢ်ယွၤ ဟ့ၣ်အီၤအခွဲးသ့ၣ်တဖၣ်အံၤလၢကကဲထီၣ်ဒံးတၢ်ဆိၣ်ဂ့ၤအထူၣ်လၢဖိလံၤသ့ၣ်တဖၣ်အဂီၢ်အသိး ကဘၣ်ဆိၣ်ဂ့ၤလၢနၤကိးဒံနီၢ်ဂၤဒဲး ဒ်နကလုၢ်ကထါအသိး, အိၣ်လၢသူၣ်က့သးပှၢ်သ့ၣ်တဖၣ်အမဲာ်ညါဒီးယူးယီၣ်ပာ်ကဲအီၤ, တၢ်ယူးယီၣ်ပာ်ကဲသူၣ်က့သးပှၢ်လီၤပလိာ်ဒီးတၢ်ပာ်ကဲဝဲဒၣ်ကစၢ်ယွၤ လၢအမ့ၢ်ဝဲဒၣ်တၢ်သ့ပာ်ကဲဝဲဒၣ်ပှၤသူၣ်က့သးပှၢ်အဃိန့ၣ်လီၤ. ကစၢ်သးဘိယွၤဧၢ, တနံၤညါအံၤ ပဆၢဂ့ၤဘၣ်ပၢ်သ့ၣ်တဖၣ်ကိးဂၤဒဲး, သးပှၢ်သးစၢ်လၢထံလီၢ်ကီၢ်ပူၤထံအကီၢ်ကိးဂၤဒဲး ဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးစၢ်ဖိမုၣ်ခွါဒူၣ်ဖိထၢဖိလၢဘူၣ်သကိးဘါသကိးတၢ်ဒီးပှၤကျါကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးပဒီပုၢ်ဝဲၢ်လၢမၤလၢ NGO တၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤအဝဲသ့ၣ်, တနီၤမၤလၢ company တနီၤမၤတၢ်လၢ ပဒိၣ်တၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤအဝဲသ့ၣ်ကိးဂၤဒဲး, ပဆၢဂ့ၤဘၣ်ညါစ့သးဒီမါဝၤခံဂၤအသးဖိန့ၢ်ဒီးလံ, ကစၢ်သးဆိၣ်ဂ့ၤအီၤ, ဒီးတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါလၢခူၣ်လဲၤမၤကၤတၢ်မ့ၢ်ဂ့ၤ, တနီၤခူၣ်လၢာ် တနီၤခူၣ်ထူ တနီၤလဲၤဖံးလဲၤမၤထံဆၢကီၢ်ဆၢ, တနီၤလၢထံဂၤကီၢ်ဂၤဘါထုကဖၣ်, ပဒ့မုၢ်ထူကသရံး အဝဲဒၣ်အခီၣ်ကၢ်တခါအံၤကအိၣ် 3 လါလီၤ, ဘၣ်ဆၣ်ထီၣ်က့ၤဝဲတန့ၢ်ဒံးဘၣ်ဘၣ်ဒံးဒီး ကၠဲထီၣ်နကဆိၣ်ဂ့ၤအီၤ, ဒ်န့ၣ်အသိးပအိၣ်စ့ၢ်ကီးဒီး မၤအဲၣ်မူဘါသကိးတၢ်ဒီးပှၤကိးမုၢ်အလီၢ် ပဆၢဂ့ၤအီၤလီၤ. အဝဲဒၣ်မ့ၢ်ပှၤလၢအိၣ်ဒီးတၢ်လီၢ်တၢ်လၤဖးဒိၣ်လၢလဲၤဖံးလဲၤမၤလၢထံဂၤကီၢ်ဂၤလီၤ. ဘၣ်ဆၣ်အိၣ်ဒီးတၢ်သးအံၣ်တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤဒီးဟ့ၣ်က့ၤအီၤတၢ်ဂံၢ်တၢ်ဘါ, ဒီးတၢ်ဘၣ်လီၤဘၣ်စးခဲလၢာ်ကမၤအသးဒီးအီၤတကးဒံးဘၣ် ပအိၣ်ဒီးပဒီပုၢ်ဝဲၢ်ခွါအီၣ်ကီၢ်ဘါသကိးတၢ်ဒီးပှၤ နကဆိၣ်ဂ့ၤမိၢ်ပၢ်လၢသးပှၢ်ဆၢကတီၢ်စ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်မၤလ့လ့ဝါအဝဲၢ်မုၣ်တဂၤလၢအစုတဘိဆါန့ၣ် ကစၢ်ဘါထုကဖၣ်လီၤ. နကတဲာ်ကတီၤတၢ်ဆိၣ်ဂ့ၤ ဒီးတကးဒံးဘၣ် ကစၢ်ဧၢ, ကစၢ်ဖိမုၣ်ခွါသ့ၣ်တဖၣ် လၢလဲၤဖံးလဲၤမၤလၢထံဂၤကီၢ်ဂၤ, လီၤဆီဒၣ်တၢ် ကစၢ်သးဘိယွၤဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်ခွါ စကိးန့ၢ်သီအမါသးဘိလဲၤဖံးလဲၤမၤတၢ်လၢ ဖံသးပှၢ်တဂၤလၢသငဲၢ်ပၠးအဃိတဘျီဘျီဘၣ်ကွၢ်ကီစ့ၢ်ကီးလီၤ. ဘါထုကဖၣ်လီၤ. အဝဲစ့ၢ်ကီးပာ်ဖျါထီၣ်စ့ၢ်ကီး ဘါထုကဖၣ်လၢ အဝဲအဂီၢ်တကးဒံးဘၣ် ဖံသးပှၢ်အံၤအဂီၢ်စ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပအိၣ်ဒီးဖိမုၣ်ဖိခွါသ့ၣ်တဖၣ်လၢ စးထီၣ်က့ၤတၢ်ထူၣ်စုမၤဝဲကပျၢၤတၢ်ခိၣ်ဆူကနၣ်အံၤတၢ်မဲအံၤပျ့ၤသွဲး, ဒီးဟီၣ်ခိၣ်ညၣ်ထံးသ့ၣ်တဖၣ်ကဟ့ၣ်ထီၣ်က့ၤအချါလၢအဂ့ၤကတၢၢ်, ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ်လၢမၤလၢစံာ်ပှဲၤတၢ်ဖံးတၢ်မၤကိးဂၤဒဲး, ဒီးမၤတၢ်လၢဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤအီၤတကးဒံးဘၣ် ကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ်ပတံၤသကိးဘိအ့ ဒီးပဒ့ခွါစန့ၣ်လဲၤထီၣ်လၢယိၤကီၢ်လၢတၢ်ဖံးတၢ်မၤဆှၢအီၤ လဲၤကတုၤဂ့ၤဂ့ၤဘၣ်ဘၣ်, ဒီးကဖံးအမၤတၢ်ဂ့ၤဘၣ် ဆၣ်ဖိကီၢ်ဖိလၢအဝဲသ့ၣ်တဖၣ်ဖီၣ်ဝဲဒီးသူဝဲခဲလၢာ် ကအိၣ်ဆူၣ်အိၣ်ချ့ကပျၢၤတၢ်အသိလီၤ, ဒီးပခွါဘီကီးကဆီဒုတုၤဆၢကတီၢ်ဘၣ်ဒီး ကဖှံလီၤဂ့ၤဘၣ်ဘၣ်, တံၤန့ၣ်ရူအကဆီဒုစု ကဘျါက့ၤဂ့ၤဘၣ်ဘၣ်, ဒီးတကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် ဒီပုၢ်ဝဲၢ်သ့ၣ်တဖၣ်လၢလဲၤမၤတၢ်တနီၤလၢ chainsaw တနီၤလၢသိလ့ၣ်, ဒီးအဒိၣ်ဒီး company လၢမၤသကိးတၢ်သ့ၣ်တဖၣ်စ့ၢ်ကီး ကမ့ၢ်ပှၤလၢသူၣ်တီသးရၤတုၤဆၢကတီၢ်ဘၣ်အဒိၣ်န့ၣ်တက့ၢ် အဘူးလဲဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပထံပကီၢ်တဘ့ၣ်အိၣ်လၢတၢ်ကီအဆၢကတီၢ်ဒီးအိၣ်လၢတၢ်အဖှီၣ်အကျါဒ်မ့ၢ်ထံကီၢ်လၢအိၣ်လၢလီၢ်ခံကတၢၢ်လီၤ. ဘၣ်ဆၣ်ကစၢ်ဧၢ, ပစံးဘျုးနၤဒိၣ်မးလၢပသ့ၣ်ညါကစၢ်ခရံာ်ဒ်တဖှီၣ်နီတခါဘၣ်. အဃိတနံၤအံၤပသုတဖှီၣ်လၢတၢ်သ့ၣ်ညါခရံာ်တဂ့ၤအဂီၢ် ခရံာ်တၢ်အိၣ်ဖှိၣ်သ့ၣ်တဖၣ် ကစၢ်ဧၢ, ဒုးမူထီၣ်ဂဲၤထီၣ်က့ၤအီၤ, တနံၤညါအံၤပကစိာ်ကဖီထီၣ်က့ၤကီၢ်တဘ့ၣ်အံၤ ခီဖျိလၢတၢ်သးခုကစီၣ်ဒီး ခီဖျိလၢပဟ့ၣ်အီၤခရံာ်အဃိန့ၣ်လီၤ. ကစၢ်ဧၢ, ဆိၣ်ဂ့ၤဒီးမၤစၢၤပှၤကလုာ်ပှၤကညီ မ့ၢ်ပှၤလၢအထိၣ်ကဆှၣ်လီၤသးလၢကစၢ်အမဲာ်ညါန့ၣ်တက့ၢ်. တနံၤညါအံၤကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤတနီၤမ့ၢ်ပှၤနီၢ်သိလ့ၣ် အဝဲသ့ၣ်ဘါသကိးတၢ်ဒီးပှၤအံၤ မၤစးထီၣ်တၢ်လဲၤတၢ်က့ၤလီၤ. ဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကစၢ်ပအိၣ်စ့ၢ်ကီးဒီး ပညါဘံၣ် အဝဲဒၣ်ပဘါထုကဖၣ်လၢအဂီၢ်ယံာ်လံ လၢအဝဲဒၣ်သဲက့ၤကၠီတဲာ် လၢသဒံပူၤလၢာ်အိၣ်လီၤ. တနံၤညါအံၤအဝဲဒၣ်ကဘၣ်ကွဲးထံထီၣ်ဝဲဒၣ်လီၤ. ဘါထုကဖၣ်လၢညါဘံၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, နကအံးထွဲကွၢ်ထွဲပၢဆှၢအီၤ, ဒီးကသံၣ်သရၣ်သရၣ်မုၣ်သ့ၣ်တဖၣ်လၢကကွဲးအီၤကိးဂၤဒဲး နကဟ့ၣ်အီၤတၢ်ကူၣ်သ့ ဒီးအဒိၣ်ကတၢၢ်အဝဲဒၣ် ကစၢ်သးကကွဲးဘၣ်ကါဘၣ်သးဂ့ၤဘၣ်ဒီတဒၢအီၤတၢ်ခဲလၢာ်ခဲ ခီဖျိသးလၢနၤဆိၣ်ဂ့ၤဘၣ်ဖိမုၣ်လၢအံးထွဲကွၢ်ထွဲအဝဲဒၣ်အိၣ်ဒီးအယံာ်ပျါလံပနၢ် ပသ့ၣ်ညါလၢအီၣ်တၢ်မံတတဲာ်ဒီးကစၢ်သးဘိယွၤဧၢ ညီၣ်ထီၣ်လီၤ. အဃိဘါထုကဖၣ်ပဒ့မုၣ်သရၣ်မုၣ်နီၢ်စၢ်ယဲၢ် ဒီးအဝၤသးဘိ ဒီး ဒီးထီၣ်ပှၤအိၣ် 7 နံၣ်လံ နကဆိၣ်ဂ့ၤဝဲသ့ၣ်တဖၣ်ချံသးစဲသွဲၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ညါပံၤအဝဲၢ်မုၣ်လၢအမ့ၢ်ဒၣ်သရၣ်မုၣ်နိနၤ, ဘါထုကဖၣ်လၢအဂီၢ်ဝဲစ့ၢ်ကီး ဘၣ်လဲၤခီဖျိ cancer တၢ်ဆူးတၢ်ဆါအက့ ဘၣ်အိၣ်ကသံၣ်ကသီသ့ၣ်တဖၣ် နကဆိၣ်ဂ့ၤအီၤ ဒီးတကးဒံးဘၣ်ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်ပဒီပုၢ်ဝဲၢ်လၢဘၣ်ဆဲဝဲဒၣ် chemo ဘၣ်တြီဒၣ် chemo လီၤဆီဒၣ်တၢ် cancer တၢ်ဆူးတၢ်ဆါသ့ၣ်တဖၣ်, ပအိၣ်ဒီးဖိမုၣ်စၢ်လီၤအဲၣ် အဝဲအိၣ်ဒီး breast cancer ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါဒီး ဟ့ၣ်က့ၤအီၤတၢ်စိတၢ်ကမီၤ ဒီးတကးဒံးဘၣ်ဒူၣ်ဖိထၢဖိလၢဘၣ်ထွဲဒီး ဘါထုကဖၣ်စ့ၢ်ကီးပဒီပုၢ်ဝဲၢ်သရၣ်မုၣ် ကစၢ်သးဘိသရၣ်မုၣ်အါမုၢ်န့ၣ် ကဟ့ၣ်အီၤတၢ်ဂံၢ်တၢ်ဘါ အဝဲစ့ၢ်ကီးဘၣ်ဆဲဝဲဒၣ် chemo တကးဒံးဘၣ်ပဆၢဂ့ၤပဒ့မုၣ်အဲၣ်ဝါဖီ ဘၣ်ဆဲဝဲဒၣ် chemo နကဆိၣ်ဂ့ၤအီၤ, ဒီပုၢ်ဝဲၢ်မုၣ်အဲၣ်ဖီ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒ်န့ၣ်အသိးပသရၣ်မုၣ်အ့ဘ့ၣ်န့စၢ် ဘါထုကဖၣ်လၢအဂီၢ် ဘါထုကဖၣ်သကိးတၢ်ဒီးပှၤကိးမုၢ် အဝဲစ့ၢ်ကီးဘၣ်လဲၤခီဖျိဘၣ်ဆဲဘူးကဲဒၣ် chemo စ့ၢ်ကီးလီၤ. ပအိၣ်စ့ၢ်ကီးဒီးပတံၤသရၣ် Joseph ဝါလၢဘၣ်ဆဲဝဲဒၣ် chemo နကဆိၣ်ဂ့ၤအီၤ, တကးဒံးဘၣ်ပအိၣ်ဒီးပဒီပုၢ်ဝဲၢ်ခွါသရၣ်အဲၣ်ဒိၣ်ဝါ အဝဲစ့ၢ်ကီးဘၣ်လဲၤခီဖျိဝဲဒၣ် cancer တၢ်ဆူးတၢ်ဆါ ဘါထုကဖၣ်လီၤ. ဘၣ်ဆဲကသံၣ်ဆဲကသီသ့ၣ်တဖၣ်ခဲလၢာ်နကဆိၣ်ဂ့ၤအီၤ, ဒီးတကးဒံးဘၣ်ပအိၣ်စ့ၢ်ကီးပညါလူလူ ဘါသကိးတၢ်ဒီးပှၤ အဝဲစ့ၢ်ကီးဘၣ်လဲၤခီဖျိဝဲဒၣ် cancer တၢ်ဘၣ်ဆၣ်ဆဲကသံၣ်ကသီဝံၤလံ ကစၢ်နကဆိၣ်ဂ့ၤအီၤ ကသံၣ်ကသီလၢအုၣ်က့ၤဝဲကမၤဘျါက့ၤတၢ်ဆူးတၢ်ဆါ, ပအိၣ်စ့ၢ်ကီးပဒီပုၢ်ဝဲၢ်ခွါစိထါအံၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါစ့ၢ်ကီးလီၤ. ဘၣ်ဆၣ်က့ၤနကိညၣ်လၢဘၣ်ဆၣ်ထံၣ်ဝဲဒၣ် support လၢအသူၣ်သ့ၣ်တဖၣ်အလိၤအဃိ ဘါထုကဖၣ်လၢကစၢ်ကမၤဘျါက့ၤအီၤ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်ခွါထံကါလၢဘၣ်ကွၢ်ဆၢၣ်မဲာ်ဒီးကီၢ်ယူၢ် cancer ဘၣ်ဆၣ်အဝဲဒၣ်ဒုး stage 1 လီၤ. ဘါထုကဖၣ်ကစၢ်ကမၤဘျါက့ၤ စံးဘၣ်စ့ၢ်ကီးညါခူထူမိၢ်လၢအိၣ်ဒီး throat cancer ဘါထုကဖၣ်ကစၢ်ကမၤဘျါက့ၤ တကးဒံးဘၣ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး, ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါတၢ်မၤတံာ်တာ်အကလုာ်ကလုာ်သ့ၣ်တဖၣ်အံၤ, ဘါထုကဖၣ်လီၤ. ပဒီပုၢ်ဝဲၢ်လါပှဲၤဖီ တကးဒံးဘၣ်ပှၤခွါကိာ်အူ သရၣ်ဒိၣ်ထံမူဖိမုၣ်သဒါသ့ၣ်တဖၣ်လၢအဝဲသ့ၣ်ဘၣ်အိၣ်က့ၤကသံၣ်ကသီနကဆိၣ်ဂ့ၤအီၤ, ပအိၣ်စ့ၢ်ကီးဒီး မၤတၢ်ကၠိၣ် ဒီးတကးဒံးဘၣ် သရၣ်လုၢ်ဒိၣ်အဝဲၢ်မုၣ်နကဆိၣ်ဂ့ၤအီၤ ဒ်န့ၣ်အသိး သရၣ်လုၢ်ဒိၣ်အမါစ့ၢ်ကီး အဝဲဒၣ်အိၣ်ဒီးအယံာ်ဘျါထူၣ်ယီၤဂၤ ဘါထုကဖၣ်လၢနကဆိၣ်ဂ့ၤအီၤ, တကးဒံးဘၣ်ကစၢ်သးဘိယွၤဧၢ ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးဖိခွါအဲၣ်ထူတီ အဝဲဒၣ်စ့ၢ်ကီးဘၣ်လဲၤခီဖျိဝဲဒၣ်ဘၣ်တြီဒၣ်သွံၣ်တလါတဘျီလီၤ. ဘါထုကဖၣ်လၢနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, တကးဒံးဘၣ်ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖိခွါစတါၡါအံၤ, နကဆိၣ်ဂ့ၤအီၤမ့ၢ်ဒၣ်ဖိဆံးလီၤ. ကစၢ်ဘၣ်တြီသွံၣ်တလါတဘျီ နကဆိၣ်ဂ့ၤဖိမုၣ်ဆံးဆံး, ကးဘါထုကဖၣ်ဆၢန့ၢ်သးမူ အဝဲဒၣ်စ့ၢ်ကီးသွံၣ်ဝါအါလီၤ. နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဃုာ်ဒီး ဒူၣ်ဖိထၢဖိလၢအဘၣ်ထွဲဒီးခဲလၢာ်ခဲဆ့ တကးဒံးဘၣ်ပဆၢဂ့ၤဘၣ်စ့ၢ်ကီးဒံး ပဒီပုၢ်ဝဲၢ် ကစၢ်သးဘိယွၤဧၢ နကဆိၣ်ဂ့ၤဘၣ်ပဒ့မုၣ်လၢ ကစၢ်သးဘိယွၤဧၢ ဘါထုကဖၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢဘၣ်ဃးဒီးသွံၣ်တၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤကိးဒ်နီၢ်ဂၤဒဲး, ဖိမုၣ်တလံနၢ်ဖိလၢဘၣ်တြီဝဲဒၣ် ကစၢ်ပာ်လၢအကပၤလၢ ကစၢ်သးဘိနကဆိၣ်ဂ့ၤမၤဘျါက့ၤဒီးအမိၢ်လၢအံးထွဲကွၢ်ထွဲအိၣ်ဒီးသွံၣ်ထီၣ်တၢ်ဆူးတၢ်ဆါစ့ၢ်ကီး ကစၢ်ကမၤဘျါက့ၤအီၤ, တကးဒံးဘၣ်ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤကိးဒ်နီၢ်ဂၤဒဲး, ဒီးကစၢ်သးဘိယွၤဧၢ နကဆိၣ်ဂ့ၤမၤဘျါက့ၤဒီးဟ့ၣ်က့ၤအီၤတၢ်ထူၣ်ဖျဲးစ့ၢ်ကီးန့ၣ်တက့ၢ်. ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်သ့ဝဲဒၣ်ကလ့ၢ်သ့ၣ်တဖၣ်လီၤ. ပဒ့မုၣ်ဆံးစၢ်ဖီ အဝဲဒၣ်ဘၣ်သ့ဝဲကလ့ၢ်တနွံတဘျီတကးဒံး ပအိၣ်ဒီးတံၤသကိးမူဒံး တံၤသကိးဒံကိးသ့ၣ်တဖၣ် နကဆိၣ်ဂ့ၤအီၤ ပဒ့မုၣ်တၢ်အံၤနစ့ ဘၣ်သ့ဝဲဒၣ်ကလ့ၢ်တနွံခံဘျီ ဘါထုကဖၣ်လၢအဂီၢ်လီၤ. ဟ့ၣ်အီၤတၢ်ဂံၢ်တၢ်ဘါမ့ၢ်ဒၣ်သးစၢ်လီၤ. ပအိၣ်စ့ၢ်ကီးဒီး ကစၢ်သးဘိမၤအဂံၢ်ဆၢအဝၤ ဘၣ်သ့ဝဲဒၣ်ကလ့ၢ်တနွံသၢဘျီညါအဃိ ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ ဒီးမၤဘျါက့ၤတၢ်ဆူးတၢ်ဆါနမၤသ့လီၤ. အိၣ်ဒီးတံၤသရၣ်ဒိၣ်စၢ်မူ ကစၢ်သးမုၣ်ပှၤလၢသးဆူၣ်လၢတၢ်သးခုကစီၣ် အဝဲဒၣ်အိၣ်ဒီးသူၣ်တၢ်ဂံၢ်စၢ်ဘါစၢ် ကစၢ်မၤလၢထီၣ်ပာ်ထီၣ်က့ၤ, ဒီးဟ့ၣ်အီၤတၢ်ဂံၢ်တၢ်ဘါဒ်အဝဲဒၣ်မုၢ်လၢ်အသိး ကစၢ်ကမၤသီထီၣ်က့ၤအသူၣ် ဒီးဟ့ၣ်က့ၤအီၤတၢ်ဂံၢ်တၢ်ဘါအသီ ဃုာ်ဒီးမၤသးဘိလၢခီၣ်လုၢ်ကဆါ ကစၢ်ကမၤဘျါက့ၤ, ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါလီၤဆီဒၣ်တၢ်အဲၣ်ခုၣ်ထူ ကစၢ်ဧၢ နကဆိၣ်ဂ့ၤဘၣ်အဝဲဒၣ် ခီဖျိလၢပသ့ၣ်ညါလၢအိၣ်တၢ်အါအဃိန့ၣ် မၤသးကစၢ်သးဘိယွၤတၢ်သ့ၣ်ညါသ့ၣ်တဖၣ် ခဲလၢာ်ခဲဆ့ ကစၢ်ယွၤကပၢပၢၤက့ၤဒီးတၢ်ဘၣ်လီၤဘၣ်စးကမၤက့ၤသးအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤဆီဒၣ်တၢ်ပအိၣ်ဒီးပညါဖီဘျုးသ့မိၢ် လၢကလ့ၢ်တၢ်ဂံၢ်စၢ်ဘါစၢ်တခါအံၤ ကစၢ်ကဟ့ၣ်က့ၤအီၤတၢ်စိတၢ်ကမီၤဒီးဘၣ်လီၤဘၣ်စးသး ဒီပုၢ်ဝဲၢ်ခုၣ်ဆၢခုၣ် ဒီးကလ့ၢ်တၢ်ဂံၢ်စၢ်ဘါစၢ် ကစၢ်နကဆိၣ်ဂ့ၤအီၤတကးဒံးဘၣ် ပဒီပုၢ်ဝဲၢ်မုၣ်လ့ဒံ လၢကလ့ၢ်ပူၤလၢကစၢ်ကမၤဘျါက့ၤတကးဒံးဘၣ် ပဒီသရၣ်စၢ်စံလၢဝဲၢ်မုၣ် လၢကစၢ်သးဝဲသဒံပူၤနာ်က့လၢာ်အိၣ်နကဆိၣ်ဂ့ၤအီၤ ဃုာ်ဒီးတကးဒံးဘၣ် ဘါထုကဖၣ်စ့ၢ်ကီးလၢ ကလ့ၢ်တၢ်ဂံၢ်စၢ်ဘါစၢ်စ့ၢ်ကီးအိၣ်ဝဲဒၣ်, ဘါထုကဖၣ်စ့ၢ်ကီးလၢ ကုမၤဖိမိၢ်ပၢ်လၢအိၣ်ဒီးကလ့ၢ်တၢ်ဂံၢ်စၢ်ဘါစၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, တၢ်မ့ၢ်အဲစတၢ်စ့ပၢ်ဝဲဒၣ်ဒ်ကွဲးဝဲဒၣ်ဝံၤလံ ဘၣ်ဆၣ်ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်, ကစၢ်သးဘိယွၤဧၢ ဘါထုကဖၣ်တနီၤဘၣ်လဲဝဲဒၣ်အကလံၤအိၣ်စ့ၢ်ကီးလီၤ. ပဆၢဂ့ၤအဝဲသ့ၣ်တဖၣ်လၢတၢ်ထုကဖၣ် နကဆိၣ်ဂ့ၤအဝဲသ့ၣ်ကိးဂၤဒဲး, ဒီးတကးဒံးဘၣ် ကစၢ်သးဘိယွၤဧၢ ပဒီပုၢ်ဝဲၢ်တနီၤအိၣ်ဒီးကလံၤတကပၤလီၤ. နကဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးကစၢ်သးဘိယွၤဧၢ နဖိမုၣ်ဖိခွါသ့ၣ်တဖၣ်အံၤ မၤအါန့ၢ်ရီတီ နကဟ့ၣ်အီၤတၢ်အဲၣ်တၢ်ပထံၣ်ဘၣ်အိၣ်ဆူၣ်အိၣ်ချ့ဖဲအကြၢးအဃိ ပသးခုဒိၣ်မးလီၤ. ဒ်န့ၣ်အသိး ကစၢ်သးဘိဆိၣ်ဂ့ၤဘၣ်ညါဝါစၢ်, ဒ်န့ၣ်အသိးဖု Reverend စီၤဘီ တံၤပီၢ်ပီၢ် တကးဒံးသရၣ်ဒိၣ်ဆိသ့ၣ်တဖၣ် ဘၣ်အူဝဲဒၣ်ကလံၤကသံၣ်ကသီ နကဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. လၢပသိၣ်ပကျါပအိၣ်ဒီးညါသရၣ်မုၣ်စၢ်လါမုၣ်လီၤ. ပကွၢ်ဒ်သူၣ်ဖှံသးညီဒီတဂၤလီၤ ဘၣ်ဆၣ်အဝဲနလိသွံၣ်ယီၤက့အိၣ်, ဒ်န့ၣ်အသိးသရၣ်မုၣ်ကဲဘျုးဖီ အိၣ်ဒီးနလိသွံၣ်ယီၤက့တဂၤ အိၣ်ဒီးစံးဆၢသူၣ်ဆၢသွံၣ်ထီၣ်သ့ၣ်တဖၣ် ဘါထုကဖၣ်စ့ၢ်ကီး လၢသရၣ်မုၣ်နၤၡ့မိၣ် ဘါသကိးတၢ်ဒီးပှၤကိးမုၢ်လီၤ အိၣ်ဒီးစ့ၢ်ကီးနလိသွံၣ်ယီၤက့ ကစၢ်ကမၤဘျါက့ၤသရၣ်အဲၣ်ဝါ ဒီးသရၣ်ဟ့ၣ်သါမံၤဝၣ်ပိာ်မုၣ်စ့ၢ်ကီး ဘါထုကဖၣ်လၢနလိသွံၣ်ယီၤက့တဂၤ ကစၢ်ကမၤဘျါက့ၤ ဃုာ်ဒီးပဝဲၢ်ခွါကိး Augustine ဒ်န့ၣ်စီၤဖိဒါအမိၢ်သ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး သရၣ်မုၣ်စၢ်လါမုၣ်အဝဲၢ်ခွါလၢကလံၤမၤတံာ်တာ်အီၤ, ဆိၣ်ဂ့ၤအီၤ ဒီးမၤဘီလၢအစုတခီ ကစၢ်သးဘိယွၤ နကဆိၣ်ဂ့ၤမၤဘျါက့ၤဒီး အါန့ၢ်ပညါစၢ်ရူ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ပဒ့ခွါစၢ်လီၤလး စၢ်ဧၢ အဝဲဒၣ်ဟးထီၣ်က့ၤလီၤတသ့ဒံးဘၣ် ဆိၣ်ဂ့ၤမိၢ်လၢအံးထွဲကွၢ်ထွဲအီၤတကးဒံးဘၣ် ပအိၣ်စ့ၢ်ကီးဖိခွါ Bradley ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိးဖိခွါဒါလီၤတံၢ် နကဆိၣ်ဂ့ၤအီၤ ကစၢ်မၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်လၢအမ့ၢ် ဆူတၢ်ဂံၢ်စၢ်ဘါစၢ် တၢ်ထူၣ်ဂံၢ်စၢ်ဘါစၢ်သ့ၣ်တဖၣ်အံၤခဲလၢာ်ခဲဆ့န့ၣ်တက့ၢ်. အိၣ်ဒီးပဒီပုၢ်ဝဲၢ်ခွါကဲကဲ နကဆိၣ်ဂ့ၤအီၤ ဒ်န့ၣ်အသိးကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒီး ပဒိၣ်မါဖီနၢမူလၢကလံၤမၤတံာ်တာ်အီၤ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး အါန့ၢ်ပံပံ နကဆိၣ်ဂ့ၤအီၤ တကးဒံးဘၣ်တကိၢ်လိာ်အမိၢ်စ့ၢ်ကီးလၢကစၢ်ဘျုးပူၤ ကဟးထီၣ်က့ၤလီၤက့ၤကသ့ကန့ၢ် ဒီးဒ်န့ၣ်အသိး ဘါထုကဖၣ်စ့ၢ်ကီး ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးမၤဘီလ့ၣ် ဘါထုကဖၣ်လၢအဝဲဒၣ်အဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ဟ့ၣ်အီၤတၢ်ဂံၢ်တၢ်ဘါတၢ်လဲၤထီၣ်က့ၤလီၤခဲလၢာ် ကဘၣ်လီၤဘၣ်စးက့ၤသးအိၣ်ဆူၣ်အိၣ်ချ့ ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပအိၣ်ဒီးကစၢ်ဖိမုၣ်ခွါလၢအိၣ်ဒီးစံးဆၢသူၣ်ဆၢသွံၣ်ထီၣ်သ့ၣ်တဖၣ်လီၤ. တံၤကလၢ်ထုကဖၣ်ဒီမါဝၤခဲလၢာ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ တံၤသကိးသးဝါဒီးညါအဲၣ်စ့လၢအိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤ မိၢ်ထူထူဒီမါဝၤခဲလၢာ် စံးဆၢသူၣ်ဆၢ ကစၢ်ကမၤဘျါက့ၤတကးဒံးဘၣ် ညါအဲၣ်ထူဘၣ်လဲၤပၠးသးလၢဝ့ၢ်တကူၣ် နကဆိၣ်ဂ့ၤအီၤ တၢ်ဆူးတၢ်ဆါလၢမၤတံာ်တာ်ခဲလၢာ် ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ကစၢ် ပညါထူမိၢ် နကဆိၣ်ဂ့ၤအီၤ ဒ်န့ၣ်အသိးညါစံလၤဟဲမိၢ် နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီး လီၤဆီဒၣ်တၢ် ကစၢ်သးဘိယွၤဧၢ ကစၢ်ဖိမုၣ်ခွါသ့ၣ်တဖၣ်လၢအိၣ်ဒီးစံးဆၢသူၣ်ဆၢသွံၣ်ထီၣ် တံၤသရၣ်ဒိၣ်နါဒိၣ် ဒ်န့ၣ်သရၣ်မုၣ်ဒိၣ်တကးဒံးဘၣ် ဘါထုကဖၣ်သရၣ်မုၣ်ဖဲစ့ အိၣ်ဒီးစံးဆၢသူၣ်ဆၢဘၣ်အူသံၣ်ထီဘိလီၤ. သရၣ်မုၣ်ဖီလူၢ် နကဆိၣ်ဂ့ၤအီၤ တံၤသရၣ်ဒိၣ်ဝီလ့စမံယၤ နကဆိၣ်ဂ့ၤအီၤ တကးဒံးဘၣ် မၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်ခဲလၢာ် ကဲထီၣ်ဒီးကိၣ်ဆူၣ်ချ့ဒီးမၤလၤကပီၤဒ်နၤ ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒ်သိးမၤလ့ၤပတံၢ်ညါစၢ်ယွၤအဲၣ် ကစၢ်သးဘိယွၤဧၢ အဝဲသ့ၣ်တဖၣ်မၤကဘျၣ်ဖဲအိၣ်ဒီးသွံၣ်ထီၣ်တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး ကစၢ်ဖိမုၣ်ခွါလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ကစၢ်ကမၤဘျါက့ၤအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤ ပအိၣ်စ့ၢ်ကီးဒီးပဒ့မုၣ်ဆၢဂ့ၤဝါလၢဘါသကိးတၢ်ဒီးပှၤ ပအိၣ်စ့ၢ်ကီးဒီး ဒီပုၢ်ဝဲၢ်တနီၤလၢတၢ်ထီၣ်တၢ်ဆူးတၢ်ဆါမၤတံာ်တာ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်တံၤသကိးဖးလ့ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ တံၤအဲၣ်ခုၣ်ပာ် အိၣ်ဒီးခးဆါတခါအံၤ ကစၢ်ကမၤဘျါက့ၤအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤ ဒီးတကးဒံးဘၣ် ယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ လၢတနံၤအံၤ ကစၢ်သးဘိယွၤဧၢ လၢနဘျုးနဖှိၣ်အဃိ နကတဲာ်ကတီၤန့ၢ်တၢ်ဆိၣ်ဂ့ၤဆိၣ်ဝါလီၤလီၤဆီဆီ လၢပဒ့မုၣ်သရၣ်မုၣ်ဒဲနစ့ လၢအမ့ၢ်ဒၣ်ပဒ့မုၣ်တဲတဲာ်ဖိ ကစၢ်ဟ့ၣ်အီၤဟုသးတကးဒံးဘၣ် ပဒ့မုၣ်မီၣ်တကၢ နကဆိၣ်ဂ့ၤအီၤ ဒီးဟ့ၣ်အီၤတၢ်ဂံၢ်တၢ်ဘါတုၤဆၢကတီၢ်ဘၣ်ကဆံးစၢ်အီၤဂ့ၤဂ့ၤဘၣ်ဘၣ် ဒ်န့ၣ်အသိး အဲၣ်ဆံထူ နကဆိၣ်ဂ့ၤအီၤအိၣ်ဟုအသး ဒီးတကးဒံးဘၣ် ဖီသလ့စၢ် အဝဲစ့ၢ်ကီးအိၣ်ဟုအသးတုၤဆၢကတီၢ်ဘၣ်ကဆံးစၢ်အီၤဂ့ၤဂ့ၤဘၣ်ဘၣ် ဒ်န့ၣ်အသိး ပမၤမုၢ်ဆံး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ကစၢ်သးဘိယွၤဧၢ ပဆၢဂ့ၤဘၣ်သရၣ်မုၣ်ဖီထူ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ သရၣ်မုၣ်ဘှ့ၣ်ထူ ကစၢ်သးဘိယွၤဧၢ ဆိၣ်ဂ့ၤအဝဲသ့ၣ်တဖၣ်ခဲအံၤတၢ်အိၣ်ဟုအသး နကဆိၣ်ဂ့ၤအီၤ တုၤဆၢကတီၢ်ဘၣ်ကဆံးစၢ်ဘၣ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ တနွံညါအံၤဘါထုကဖၣ်စ့ၢ်ကီး ကစၢ်ဖိမုၣ်ခွါသ့ၣ်တဖၣ်လၢကတီခိၣ်ရိၣ်မဲပှၤလၢတၢ်ဘူၣ်တၢ်ဘါသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ အဒိၣ်ကတၢၢ် မုၢ်ယိၣ်အိးထီၣ်လံအဃိ ဖိဆံးသ့ၣ်တဖၣ် တၢ်စူၤဒီတဒၢလၢသွံလိာ်တိာ်ကွံာ် တၢ်သရၣ်မုၣ်လၢအသိၣ်လိတၢ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးခရံာ်တၢ်အိၣ်ဖှိၣ်တဖု ပှၤမၤသကိးတၢ်သ့ၣ်တဖၣ်လီၤ. တနီၤလၢတၢ်ထုကဖၣ်, တနီၤလၢတၢ်မၤဘူၣ်မၤတီၤ, တနီၤလၢတၢ်ဟ့ၣ်ခီဟ့ၣ်နီၤ နကဆိၣ်ဂ့ၤဘၣ်ကစၢ်ဖိမုၣ်ခွါကိးဒံနီၢ်ဂၤဒဲး လီၤဆီဒၣ်တၢ်ပအိၣ်ဒီးဖိဆံးသ့ၣ်တဖၣ် ဖိသၣ်စၢ်သ့ၣ်တဖၣ်လၢမၤလိကစၢ်လၢတၢ် ပဒ့ခွါစ့လွဲ ဒ်န့ၣ်အသိးပဒ့ခွါသရၣ် Cyrus ဒ်န့ၣ်အသိးကစၢ်သးပအိၣ်ဒီးပသံသးဒ်အဖိမုၣ်ဖိခွါဖိဒိၣ်မုၣ်တဂီၤ လၢအဝဲသ့ၣ်တဖၣ်တၢ်မၤလိမၤဒိးကစၢ်လၢတၢ် နကဆိၣ်ဂ့ၤအဝဲသ့ၣ် တကးဒံးဘၣ် ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် အဝဲသ့ၣ်ကိးဂၤဒဲးလၢတၢ်မၤလိမၤဒိးအပူၤ ဒ်န့ၣ်အသိးကစၢ်ပအိၣ်ဒီးပဒီပုၢ်ဝဲၢ်မုၣ်ကၠူနိ ပဒ့ခွါသရၣ် ကစၢ်သးအိၣ် နကစီၣ်ပသရၣ်လါဒိၣ် အဝဲစ့ၢ်ကီးဒ်မ့ၢ်နဲၣ်ရွဲၣ်တဂၤအသိး နကဆှၢအီၤ, ဒီးဖိသ့ၣ်တဖၣ်လၢမၤလိဘၣ်လံာ်စီဆှံကၠိလၢမဲာ်သကိးမဲာ်သ့ၣ်တဖၣ် ပဆှၢအဝဲသ့ၣ်တဖၣ်အသိး, ကီၢ်တနီၤတမၤလိဘၣ်လံာ်စီဆှံကၠိလၢမဲာ်သကိးမဲာ်ဘၣ်အဃိလၢ နကထုးဘၣ် line သ့ၣ်တဖၣ် ဒီးတၢ်ဘၣ်လီၤဘၣ်စးကမၤအသး, ကဆှၢဒီးမၤစၢၤဘၣ်စ့ၢ်ကီးဒ် ကစၢ်အဖိခွါလၢအမ့ၢ်ဝဲဒၣ် ဘါထုကဖၣ်စ့ၢ်ကီးလၢဆၢပှဲၤစ့ လၢဘၣ်ကွၢ်ဆၢၣ်တၢ်ဘၣ်ဒိဘၣ်ထံး ဒီးပူၤလီၢ်ပူၤလဲက့ၤတဖၣ်ခဲလၢာ်ကဘျါက့ၤဂ့ၤဘၣ်ဘၣ်, ဘါထုကဖၣ်လၢအမုာ်အလၢကွဲးအသးတဂၤစ့ၢ်ကီး နကဆှၢအီၤန့ၣ်တက့ၢ်. ကစၢ်သးဘိယွၤဧၢ ကဆှၢဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်ကွၢ်တၢ်သးကညီၤဆူနၤ လၢကစၢ်အဖိမုၣ်ခွါသ့ၣ်တဖၣ် လၢသနၢၣ်ဒၣ်ဝဲစုာ်စုာ် လၢပိာ်မုၣ်ကရၢသနၢၣ် နကဆှၢဘၣ်ခိၣ်နၢ်သ့ၣ်တဖၣ် လၢကျဲးစၢးကရၢသနၢၣ် နကဆှၢဘၣ်ခိၣ်နၢ်သ့ၣ်တဖၣ်ကိးဂၤဒဲး, ဒီးတကးဒံးဘၣ် လၢခးတၢ်သနၢၣ် နကဆှၢဘၣ် ဒီးတကးဒံးဘၣ် ပအိၣ်ဒီးပတၢ်မၢလီၤသ့ၣ်တဖၣ်လီၤ. ကစၢ်သးဘိယွၤဧၢ ပဘါထုကဖၣ်လၢကစၢ်ယွၤ လၢကစၢ်ယွၤအူ ပတၢ်စံးဃုသီ ပဘၣ်ဟ့ၣ်တူၢ်က့ၤဟီၣ်ခိၣ်အပှ့ၤတခါအံၤခဲလၢာ်ခဲဆ့လီၤ. ကစၢ်သးဘိဒီးပသ့ၣ်ညါလၢကစၢ်ယွၤဆိၣ်ဂ့ၤ ဒီးဒုးလၢထီၣ်ပှဲၤထီၣ်တၢ်ဃ့သကွံာ်ညါအဃိ တၢ်ဘျုးလီၤ. ပှၤလၢမၤဘူၣ်မၤတီၢ်တၢ်ကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢနၤ ဒီးတကးဒံးဘၣ် တုၤလၢပသူၣ်ထီၣ်ဝဲဒၣ် ခးတၢ်တၢ်သူၣ်ထီၣ်စ့ၢ်ကီး ပအးလီၤတၢ်ခဲလၢာ်ဆူနၤ ဒီးကစၢ်ဧၢ ပတံၤဒဲမိၢ်ဒံကိးဆူၣ်ထံထီၣ်က့ၤဂ့ၤဂ့ၤဘၣ်ဘၣ်, ဒီးပူၤလီၢ်ပူၤကျဲလၢအဖံးထီၣ်ဒံးသ့ၣ်တဖၣ်အံၤ ကစၢ်ကမၤဘျါက့ၤဒ်န့ၣ်အသိး ပအိၣ်ဒီးသရၣ်ဒိၣ်ယိၤၡူအဖိခွါလၢဘၣ်ဒိဘၣ်ထံးလၢ ဆိုင်ကယ် စ့ၢ်ကီး နီၣ်ထီၣ်က့ၤသးဒီးတၢ်ဘၣ်လီၤဘၣ်စးခဲလၢာ် ကမၤအသးမၤစၢၤဘၣ်န့ၣ်တက့ၢ်. ကစၢ်ဧၢ ပအိၣ်ဒီး ဝံယနီၢ်တၢ်မၢလီၤသရၣ်မုၣ်လၢကဟဲဟ့ၣ်လီၤသးဒ်အိၣ်လံ ကစၢ်သးဘၣ်ဆၣ်ပတၢ်သူၣ်ထီၣ်တဝံၤဒံးဘၣ်အဃိ အဝဲစ့ၢ်ကီးဘၣ်အိၣ်ကဒုဒၣ်ဒံးဒီးဖံးလီၤ. ဖိလၢတၢ်မၤလိမၤဒိးတၢ် နကဆှၢအီၤ တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒ် ကညီတ့တၢ်မၢလီၤ သရၣ်မုၣ်လၢဟ့ၣ်လီၤသး နကဆှၢအီၤ အံၤလ့တၢ်မၢလီၤ သရၣ်မုၣ်လၢဟ့ၣ်လီၤသး နကဆှၢအီၤန့ၣ်တက့ၢ်. ကစၢ်ဧၢ ပအိၣ်ဒီးပကီၢ်ဆီထံး, ပအိၣ်ဒီးကီၢ်ပယီၤထးခီ, ပအိၣ်ဒီးကီၢ်ကယၤ, ပအိၣ်ဒီးကီၢ်ဖးပူၤ, ဒီးကီၢ်တဘျုးကီၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်အံၤ ကစၢ်ဒီးတဒၢဖိလံၤသ့ၣ်တဖၣ်, ဒီးပဆၢဂ့ၤဘၣ်ဖိဆံးသ့ၣ်တဖၣ် လၢသးစၢ်သ့ၣ်တဖၣ်လၢအမ့ၢ်တၢ်အိၣ်ဖှိၣ်ဂံၢ်ဘါသ့ၣ်တဖၣ်ခဲအံၤ, ကစၢ်ဧၢ ပထံၣ်ဘၣ်ခီဖျိလၢတၢ်အိၣ်သးအဃိန့ၣ် အဝဲသ့ၣ်ဘၣ်ဒီတဒၢသးမံၤလၢတၢ်မၤလိမၤဒိးမ့ၢ်ဂ့ၤ အဝဲသ့ၣ်တဖၣ်တုၤလၢတၢ်လီၢ်အါပူၤအါတီၤ ကမ့ၢ်ပှၤလၢပာ်ဒိၣ်နၤ, ဒီးမ့ၢ်ပှၤလၢကျဲးစၢးတၢ်အဂ့ၤကတၢၢ်, ဒီးတၢ်မၤကွၢ်တကတီၢ် ပကဖျိထီၣ်သကိးဒီးကိၣ်နူာ်ကိးဂၤဒဲး, လၢကစၢ်သးဘိယွၤဧၢ တၢ်အိၣ်သးကိးမံၤဒဲးအဖီခိၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤခရံာ်တၢ်အိၣ်ဖှိၣ်တဖၣ် တၢ်မၤသကိးတၢ် ဒီးဖိလံၤသ့ၣ်တဖၣ်လၢဟဲအိၣ်ကဒုဒီးပဝဲသ့ၣ်တဖၣ်, ဆိၣ်ဂ့ၤဝဲသ့ၣ်တဖၣ် ပသးခုဒိၣ်မးလၢအလီၢ်ဒီးအလီၢ်ဖိန့ၣ်မၤလိဘၣ်တၢ်, ဒီးပသးသရၣ်မုၣ်သ့ၣ်တဖၣ်လၢဟ့ၣ်ခီဟ့ၣ်နီၤတၢ်ကိးဂၤဒဲး နကဆိၣ်ဂ့ၤအီၤ, ဒီးတကးဒံးဘၣ် ယွၤပကစၢ်ဘျုးဒီးကစၢ်ဖိမုၣ်ခွါတၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်သ့ၣ်တဖၣ် တၢ်ကရၢကရိသ့ၣ်တဖၣ် မၤဘူၣ်မၤတီၢ် နကဆိၣ်ဂ့ၤဝဲသ့ၣ်ကိးဒ်နီၢ်ဂၤဒဲး, တကးဒံးဘၣ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဖိလံၤသ့ၣ်တဖၣ် လၢအိၣ်ကဒုစ့ၢ်ကီးကိၣ်ဆူၣ်ချ့ကိးဒ်နီၢ်ဂၤဒဲး အီၤမၤစၢၤဘၣ်န့ၣ်တက့ၢ်. တနီၤလၢတၢ်ဆံးအပူ တၢ်မၤဘူၣ်မၤတီၢ် တနီၤလၢတၢ်သးဆူ တနီၤလၢလါလဲဆူတၢ်သ့ၣ်တဖၣ်အိၣ်စ့ၢ်ကီးလီၤ. ဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးနတၢ်အိၣ်ဖှိၣ်တဖုလီၤ. ပဝဲလၢအမ့ၢ်ဒၣ် ပှၤမၤသကိးတၢ်လၢနတၢ်အိၣ်ဖှိၣ်တဖုအပျၢ်ကစၢ် ကမ့ၢ်ပှၤလၢအလဲၤတၢ်လၢတၢ်အဲၣ်နၤ ကအဲၣ်ဘၣ်ကစၢ်နီၢ်နီၢ်, တမ့ၢ်လၢတၢ်မၢဆူၣ် တမ့ၢ်လၢမူဒါ တမ့ၢ်လၢတၢ်ဖျါလၢခိတၢ်ပာ်မၤအသးတဂ့ၤ. ပှၤထံၣ်ပှၤအလီၢ်မ့ၢ် ပှၤတထံၣ်ပှၤအလီၢ်မ့ၢ် မၤဂ့ၤတၢ်လၢပမၤသ့ ဒီးကစၢ်ဧၢ ပအိၣ်ဒီးဒူၣ်ဖိထၢဖိတနီၤလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်စ့ၢ်ကီး ပဆၢဂ့ၤဆၢဝါဘၣ်ဒူၣ်ဖိထၢဖိသ့ၣ်တဖၣ်, နကမၤပှဲၤက့ၤဝဲသ့ၣ်တဖၣ်အတၢ်လီၢ်အိၣ်စ့ၢ်ကီးန့ၣ်တက့ၢ်. တနံၤအံၤဆှၢပှၤတၢ်လၢဘၣ်ဖံးမၤခဲလၢာ် ကစၢ်ဧၢ နဲၣ်ပှၤကျဲဒီးပကပိာ်ကစၢ်ခံ, ဒီးယွၤအလၤကပီၤကအိၣ်ဖျါလၢတၢ်လၢပဖံးမၤခဲလၢာ်စ့ၢ်ကီးန့ၣ်တက့ၢ်. ကစၢ်ဧၢ စံးဘျုးနၤလၢတၢ်ခဲလၢာ်အဃိန့ၣ်လီၤ. နမ့ၢ်ကစၢ်ဒီးနကတဲာ်ကတီၤဆူတၢ်အါန့ၢ်ဒံးတၢ်လၢပဃ့န့ၣ်လီၤ. အဃိတၢ်ဘျုးဒိၣ်မး ကစၢ်တၢ်လၢအလိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢတနီၤ လၢဘူၣ်သကိးဘါသကိးတၢ်ဒီးပှၤ, ဒီးပဖိတနီၤလၢအိၣ်လၢတၢ်ဆၢကတီၢ်ဒ်ဖိခွါ ကစၢ်သးဘိယွၤ နကဆိၣ်ဂ့ၤမၤကစၢ်ဖိခွါလၢထူ ဒီးတကးဒံးဘၣ် ဘါထုကဖၣ်စ့ၢ်ကီး လၢပအိၣ်ဒီးဖိခွါငွေဖြူ လၢကစၢ်ကထူၣ်ဖျဲးထီၣ်က့ၤ ဒီးတကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးကစၢ်ဖိ လၢအမ့ၢ်ဒၣ်လ့ကပီၤ ဘါထုကဖၣ်လၢတၢ်ဖီၣ်အဆၢကစၢ်ကထူၣ်ဖျဲးထီၣ်က့ၤ ဒီးတကးဒံးဘၣ် ကစၢ်သးပှၢ်မဲာ်ဖီထူအမံၤပှၢ်ပိာ်ခွါ ဃုာ်ဒီးပှၤလၢဘၣ်ဖီၣ်အဆၢလၢတၢ်တီတလိၤသ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. ပအးလီၤက့ၤ ထံကီၢ်တဘ့ၣ်လၢကစၢ်စုပူၤလၢကစၢ်ယွၤသးစီဆှံကပၢတၢ် ဒီးကမ့ၢ်က့ၤကီၢ်ပယီၤလၢခရံာ်အဂီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဃ့သ့ၣ်ညါထီၣ်တၢ်လီၤ. ကွၢ်တၢ်သးကညီၤဆူနၤလီၤ. တနံၤညါအံၤ ပမ့ၢ်ပှၤလၢအစးထီၣ်မုၢ်တနံၤလၢကစၢ်ယွၤအဃိန့ၣ် ပၢပှၤလၢယွၤအလၤကပီၤခဲလၢာ်ခဲဆ့န့ၣ်တက့ၢ်. တၢ်တလၢတပှဲၤတၢ်တစီတဆှံလၢအိၣ်ဒီးပှၤခဲလၢာ် စူၢ်က့ၤန့ၢ်ပှၤ ဒီးဒူၣ်ဖိထၢဖိလၢဘၣ်ထွဲဒီးပဝဲသ့ၣ်တဖၣ်ကိးဂၤဒဲးလၢတနံၤညါအံၤ ဘါသကိးတၢ်လၢတၢ်သးတဖျၢၣ်ဃီလၢတၢ်လီၢ်အါတီၤ နကဆိၣ်ဂ့ၤဒီးဒုးလၢထီၣ်ပှဲၤထီၣ်တၢ်လိၣ်သ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. ကစၢ်ဧၢ, တၢ်တစီတဆှံလၢအိၣ်ဒီးပှၤ စူၢ်က့ၤန့ၢ်ပှၤ ဒီးတနံၤညါအံၤ တၢ်ဘၣ်ကစၢ်ယွၤအသးဒ်လဲၣ်ဒ်လဲၣ်ပှၤန့ၣ်တက့ၢ်. တနံၤညါအံၤ တၢ်ကွၢ်တၢ်ဆူကစၢ်အိၣ် တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံနီတမံၤနီတခါဘၣ်. မ့မ့ၢ်ဒၣ်ထဲကစၢ်အိၣ်ဒီးတၢ်အၢၣ်လီၤလၢသုမ့ၢ်ဘါထုကဖၣ်လၢယမံၤယကဒိကနၣ်အဃိန့ၣ် ယွၤဧၢ ဒုးလၢထီၣ်ပှဲၤထီၣ်တနံၤညါအံၤ တၢ်ဃ့သကွံၢ်ညါလၢပဘါထုကဖၣ် တမ့ၢ်လၢပဃိဘၣ်, ခီဖျိလၢကစၢ်ယွၤအတၢ်မ့ၢ်တၢ်ခဲလၢာ်ခဲဆ့အဃိဒီး, ဒ်ကစၢ်အိၣ်ဒီးတၢ်အၢၣ်လီၤအသိးန့ၣ် ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပၢ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါန့ၣ်တက့ၢ်. လၢပကမၤဒ်ပျၢ်ယပှၤကမၤအိၣ်ဒီးပှၤအသိးတက့ၢ်. တဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ဆှၢကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတီၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ လၢဒုးလၢဒုးပှဲၤခီဖျိ ဖိခွါပကစၢ်ခရံာ်သးဘိအံၤန့ၣ်, တနံၤအံၤခီဖျိလၢပအိၣ်လၢခရံာ်အပူၤ, ဒိးပၢဒိးဆှၢပသးလၢအီၤ, ဒီးခရံာ်ကပၢတၢ်လၢပပူၤဒီးဒုးလၢထီၣ်ပှဲၤထီၣ်က့ၤ, တနံၤအံၤကစၢ်ဖိမုၣ်ခွါကိးဂၤဒဲး တၢ်ဃ့သကွံာ်ညါ, တၢ်ဆူးတၢ်ဆါကလုာ်ကလုာ်, ဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်တၢ်ကီတၢ်ခဲ, ဒ်န့ၣ်အသိး ပှၤလၢဘၣ်တၢ်စၢဃာ်အီၤသ့ၣ်တဖၣ်ကိးဒ်နီၢ်ဂၤဒဲး ကထူၣ်ဖျဲးထီၣ်က့ၤ အဒိၣ်ကတၢၢ် ယွၤအတၢ်လၢတၢ်ပှဲၤကပၢပၢက့ၤပၢ်သ့ၣ်တဖၣ်, ဒီးထံကီၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်, အဒိၣ်ကတၢၢ်ပဝဲလၢအိၣ်လၢကစၢ်ခီၣ်ထံးမဲာ်ညါလၢတနံၤညါအံၤ တၢ်ဃ့သကွံာ်ညါဒၣ်ဝဲစုာ်စုာ်ကိးဒ်နီၢ်ဂၤဒဲးအလိၤ, ကစၢ်ကဒုးလၢထီၣ်ပှဲၤထီၣ်အါန့ၢ်ဒံးတၢ်လၢပဃ့ ကစၢ်အတၢ်လၢတၢ်ပှဲၤကပၢပၢက့ၤ ကစၢ်ဖိမုၣ်ခွါကိးဒ်နီၢ်ဂၤလၢသရိာ်စိမိၤပူၤ Zoom meeting, Facebook Live Stream, YouTube ကိးဂၤဒဲး တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤ